FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး စံးဘျုးစံးဖှိၣ်ဘၣ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, မိၢ်ပၢ်သရၣ်သမါ ဘၣ်ဃးလၢဖံသ့ၣ်ဖုသ့ၣ်ဖိဒိၣ်ကၢ်လံနီၤ, တၢ်ဘျုးဒိၣ်မး လၢသုဟ့ၣ်ဂံၢ်ဟ့ၣ်ဘါယၤ တနံၤဘၣ်တနံၤ တလါဘၣ်တလါ တနံၣ်ဘၣ်တနံၣ်နၤနီၤ, တၢ်ဘျုးဒိၣ်မး. အဃိန့ၣ်ဒီး လၢသုဃိဒီး တဲတၢ်လၢပျၢၤဒီးမုာ်ဒီးက့ၤ, ဘၣ်မနုၤဃိလဲၣ် ပှၤကနၣ်တၢ်ဖိမ့ၢ်တအိၣ်ဘၣ်န့ၣ် တဲတၢ်လၢပျၢၤဒီးတမုာ်ဒီးက့ၤဘၣ်. အဃိန့ၣ် တၢ်တနံၤညါဒ် ကဲဘၣ်ဃးလၢနံၣ်သီလါသီနၤနီၤ, အဃိဒီးမ့ၢ်နံၣ်ထီၣ်သီ ကဲကၠီၤန့ၢ်သုတၢ်အီၣ်ကုာ်အီပှဲၤ တၢ်သူၣ်ဖှံသးဖှံကပူၤဖျဲးဒီးတၢ်ဆူးတၢ်ဆါ မၢကမၤန့ၢ်အီၤကဲပူၤဒုၣ်ပူၤဒါနၤနီၤ. အဃိန့ၣ်တၢ်ဘျုးဖးဒိၣ်လီၤ. အဃိန့ၣ်တၢ်တနံၤညါန့ၣ် ယကဟဲတဲဘၣ်ဃးတၢ်တဲလၢအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယကိးတၢ်အမံၤလၢ ဘၣ်ဃးဒီး မိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်နၤနီၤ. တၢ်လၢမိၤဆိဖးဘီၣ်သိၣ်ဒီး မ့ၢ်ကမၤသးဒ်လဲၣ်, တၢ်မၤလၢဖုကဆီထံအကစၢ်တဂၤဒီး ဘၣ်ဒီးတၢ်ဂ့ၢ်ကီဒီးကအိၣ်တစိၤနၤနီၤ. အဃိန့ၣ်ဒီး ခါခါဒီးဆဲးကျိးတန့ၢ်ဒံးက့ဘၣ်, ဒီးတထံၣ်လၢဆဲးကျိးန့ၢ်ဒံးက့ဘၣ်. အဃိန့ၣ်ဝံသးစူၤ ဖုကဆီထံမ့ၢ်တလီၤဒီး ပကတဲတၢ်တဲလၢအသီတဖျၢၣ်, တၢ်တဲတဖျၢၣ်ဒီးမၤသးထီတစဲးဖိနၤနီၤ, ကအိၣ်ဒီးပှဲၤကူပှဲၤကူဒီးတယာ်တဘၣ်ဘၣ်. အဃိတနွံဒီး ပတဲမ့ၢ်ချုးခံကူသၢကူလွံၢ်ကူဒီး ပကတဲခံကူသၢကူလွံၢ်ကူ, တဲမ့ၢ်ချုးခံကူဒီး ပကတဲခံကူလီၤနၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဲဘျီဒီး ပှၤကညီလၢကနၣ်မိၤဆိမ့ၢ်တမုာ်ဘၣ်ဒီး ပှၤမၤတဘၣ်ဘၣ်နၤနီၤ. တၢ်မၤကနၣ်လၢမိၤဆိလၢအမုာ်သ့ၣ်တဖၣ်န့ၣ်ဒီး သုကနၣ်စၢ်ပၠး မ့ၢ်မုာ်တမုာ်ဧါ. အဃိန့ၣ် ပတမၤယံာ်မၤနီၢ်သးလၢၤဘၣ်နၤနီၤ. အဃိန့ၣ်ဝံသးစူၤလီၤ လၢတၢ်ဆၢဂ့ၤဆၢဝါ ဒီးတၢ်တဲတၢ်ဒီးမၤသးအပနံးခံပနံးအဃိဒီးဝံသးစူၤ အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်န့ၣ်ဒီး တၢ်တဲဝဲဒၣ်ဒီး ဟံၣ်ခိၣ်ဒီးပှဲၤဖျၢၣ်ပှဲၤဖျၢၣ်ဒီးတတဲဝဲဘၣ်, တၢ်မၤပှၤကညီနီၣ်ဂံၢ်န့ၣ်အိၣ်စ့ၢ်ကီးလီၤ. တၢ်ကအိၣ်ဝဲဒၣ် 30 40 50 မ့ၢ်န့ၣ် ဆူၣ်ဆူၣ်ကတၢၢ်လီၤနၤနီၤ. တၢ်မၤလၢဟံၣ်ခိၣ်ဒီး မ့ၢ်ခါမၤဆ့ၣ်ဒီးကဘၣ်ဖျၢၣ် 20 ဘျဲၣ် 30 မ့ၢ်န့ၣ် ဆူၣ်ဆူၣ်ကတၢၢ်လီၤ. အဃိန့ၣ် သဝီတဖျၢၣ်န့ၣ် အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါ ကစၢၢ်ကလိလၢပှၢ်ဖးဒိၣ်အပူၤန့ၣ်, ဖဲအဝဲသ့ၣ်သ့ၣ်န့ၣ် ပှၤဒူဖိတဝီဖိဒ်သိးလၢပှၢ်ဖးဒိၣ်ဖဲန့ၣ် ပကတဲမးဒီး န့ဆၢၣ်တၢ်ဘၣ်တ့လၢပှဲၤတန့ၣ် ဆၣ်ဖိကီၢ်ဖိန့ၣ်အိၣ်ညါကလုာ်ကလုာ်ကလုာ် အိၣ်ဒၣ်ဘၣ်ဃးလၢတၤဟိတၤဃီထီမံၤ ဘၣ်ဃးလၢထိၣ်ဖိလံၣ်ဖိ တၤအၢတၤသီကယူၢ်ပှၢ်ယၢၤသ့ၣ်မတၤန့ၣ် အိၣ်ကလုာ်ကလုာ်နၤ. မ့မ့ၢ်ဘၣ်ဃးလၢဆၣ်ဖိကီၢ်ဖိလၢအဒိၣ်တကလုာ်န့ၣ် ဘၣ်ဃးလၢတၤသူသ့ၣ်မတၤဒီးအိၣ်က့ၤ, ဘီသိၣ်တၤကဝဲၤဒီးအိၣ်ဒီးက့ၤ, ဘၣ်ဃးလၢတၤဘီနၢၤဒီးအိၣ်က့ၤ, ပနၢ်မံၤဧါ ကျီၢ်မံၤဧါ မဲာ်တဲးလဲးမံၤဧါဒီး တၢ်တဲဝဲဒၣ်ပှၤ ခံဖဲန့ၣ်ဆၢကတီၢ်ဒီး ဘၣ်ဃးလၢဆၣ်ဖိကီၢ်ဖိဒီးပီရၤမး. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ဒ်သိးလၢညါတသိးနီၤဒီး ပကတဲမးသုးမုၢ်သံၣ်ဘိဒီးတအိၣ်ဒံးဘၣ်. တၢ်မၤတၢ်တဲဘျီဒီး လဲၤပူၤကွံာ်သးပှဲၤနံၣ်ပှဲၤလါဒီး တဲလီၤတံၢ်တဘၣ်မး, တဲဝဲဒၣ်လၢတဲဝဲဒၣ်ဖးယံာ်ဖိညါက့ၤ. အဃိန့ၣ် မ့ၢ်ဘၣ်ဃးလၢသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒ်န့ၣ် သဝီတဖျၢၣ်န့ၣ် သဝီသးပှၢ်န့ၣ်တအိၣ်ဘၣ်, တၢ်မၤအိၣ်လၢပှၤတီခိၣ်ရိၣ်မဲ. အဃိန့ၣ် ဖဲသဝီဖိတဖျၢၣ်အပူၤန့ၣ် တၢ်တဲဝဲဒၣ်အိၣ်ဒၣ်ဒီးဖုသးပှၢ်တဂၤ, ပှၤကိးလၢဖါတံၢ်ချံးကၠၢ်, ဖါတံၢ်ချံးကၠၢ်နီၤ, တနီၤနီၤကကိးလၢဖု, တနီၤနီၤကကိးလၢဖါတံၢ်. ဘၣ်မနုၤဃိလဲၣ် တၢ်သးနံၣ်န့ၣ် အိၣ်ဒၣ်နံၣ် 60 လံ ဘၣ်ဃးလၢဖုတဂၤအံၤန့ၣ်. အဃိန့ၣ်ဒီး သဝီဒီးပှၤကိးလၢသဝီတၤဟိကိး, သဝီတၤဟိကိးလီၤနီၤ. ဒ်သိးလၢညါန့ၣ် တၢ်တဲဝဲဒၣ်ပှၤမ့ၢ်ဟးပၠီထီၣ်ပၠီလီၤ မ့ၢ်လဲၤထံၣ်နီၣ်တၢ်လီၢ်တၢ်ကျဲ မိၤဆိတနီၤန့ၣ် ဟဲက့ၤတဲကျၢၤဝဲညီန့ၣ် ပှၤပာ်လၢပှၤတီခိၣ်ရိၣ်မဲ ဒ်သိးလၢပကတဲတၢ်ကတိၤလၢာ်ဒီး သဝီသးပှၢ်ကဲန့ၣ်သ့. အဃိန့ၣ် တၢ်တဲမ့ၢ်ဘၣ်ဃးလၢဖုချံးကၠၢ်န့ၣ် တၢ်တဲအိၣ်ဒီးအဖိခွါန့ၣ်ခံဂၤနၤဧၢ. အဖိခွါလၢအဒိၣ်တဂၤန့ၣ် တၢ်တဲဘၣ်တၢ်ကိးမံၤလၢဖါယိၤဟီ, ဖါယိၤဟီနၤ. အဃိန့ၣ် ဒီပုၢ်ဒီဝဲၢ်သ့ၣ် ဝံသးစူၤ ပှၤကညီလၢအမံၤလီၤဃာ်သးဒီးအိၣ်ဒီဒူၣ်ညါ. တၢ်လၢဖါယိၤဟီတဂၤန့ၣ် အသးနံၣ်န့ၣ် တၢ်တဲဝဲဒၣ် 20 ဘျဲၣ်လံ, ကဘၣ် 24, 25 လၢန့ၣ်က့လီၤ. အဃိန့ၣ် တၢ်ဖါယိၤဟီန့ၣ် ကဲဒၣ်ပှၤကညီလၢပှၤနီၢ်ဖးဒိၣ်ဖးထီ ထီထီမီမီယ့လီၤ. အဖံးအညၣ်ဒ်သညိသညိသညိယ့န့ၣ် ဖါယိၤန့ၣ် အိၣ်ဒၣ်ဒီးအမါတဂၤ ဒီးအဖိမုၣ်ဆံးဖိတဂၤ ဘၣ်ဒီးအိၣ်ဖျဲၣ်လီၤန့ၣ် ကန့ၢ်တယံာ်တယံာ်ဘၣ်. အဃိန့ၣ် တၢ်တဲမ့ၢ်ဘၣ်ဃးလၢဖါယိၤဟီအမါန့ၣ် ဘၣ်တၢ်ကိးဒၣ်မံၤလၢ နီၢ်လါကပီၤ, နီၢ်လါကပီၤနၤ. နီၢ်လါကပီၤဒီး တၢ်တဲဖဲသဝီတဖျၢၣ်န့ၣ်အပူၤဒီး ဒိၣ်ပိာ်မုၣ်ဂ့ၤလၢကတၢၢ်ယ့လီၤ. အဃိန့ၣ် အိၣ်ဒီးအဖိမုၣ်ဖိတဂၤ, ဖိမုၣ်ဖိတဂၤန့ၣ် ဘၣ်တၢ်ကိးမံၤလၢကဖီလီၤ ကဖီလီၤလီၤနၤ. အဃိန့ၣ် မ့မ့ၢ်ဘၣ်ဃးဒီးလၢဖုချံးကၠၢ်န့ၣ် တၢ်တဲဒၣ်အဖိခွါတဒါတဂၤန့ၣ် ဘၣ်တၢ်ကိးမံၤလၢ ဖါဘီသိၣ်, ဖါဘီသိၣ်, ဖါဘီသိၣ်န့ၣ် တၢ်တဲဝဲဒၣ်ဒီး တၢ်တနံၣ်ညါန့ၣ်ဒီး နုာ်လီၤဖဲပှဲၤတၢ် 20 ယ့လီၤနၤ. ပှၤမ့ၢ်ဘၣ်ဃးလၢဖံးညၣ်ဒုးဘျ့ၣ်ဂ့ၤမၤတၢ်တဂၤန့ၣ် အိၣ်လၢကစၢၢ်ခိၣ်ပှၢ်လၢ်ကျါနာ်က့သ့ၣ်ဒုး ခုဖံးခုမၤမး, အဃိန့ၣ် ဒိၣ်ပိာ်ခွါဒုး ပှၤ စ့တ့ၢ်လီၤနၤဧၢ, ဖဲဒူပူၤသဝီပူၤဒုး မုၣ်ကနီၤန့ၣ် အါတက့ၢ်လံစဲးအီၤယလီၤ, သဝီလၢကၢ်ဃၢၤဒီးပှၤစဲးအီၤဒီးအိၣ်ဒီးတနီၤယနၤ တၢ်မၤအီၤန့ၣ် ကဲဒၣ်ဖိသဒါတဂၤလၢအပၢ်န့ၣ် မိၢ်ပၢ်န့ၣ်အဲၣ်အီၤဒိၣ်ယံၤ, ဘၣ်မနုၤဃိလဲၣ် အပၢ်န့ၣ်သဲၣ်လိၤအဘၣ်ဃးလၢတၢ်အူတၢ်ပီ, တၢ်အူတၢ်ပီန့ၣ်ဒုးအကလုာ်ကလုာ်ကလုာ် အသူဒီးနဲၣ်ပၠးဝဲက့ၤ အဝါဒီးနဲၣ်ပၠးက့ၤ မိၤဆိတၢ်သိၣ်တၢ်သီ ဘၣ်ဃးလၢမိၤဆိတၢ်ဖံးတၢ်မၤသ့ၣ်မတၤန့ၣ်, ဖုချ့န့ၣ် တၢ်တဲပကကိးလၢဖုလီၤနီၤ ဖုချ့ကၢ်န့ၣ် ပကကိးလၢဖုချ့လီၤ ဘၣ်ဃးလၢဖုချ့န့ၣ် သဲၣ်လိၤအဖိခွါဖးဘီသိၣ်န့ၣ် တၢ်အူတၢ်ပီမိၤဆိ ဘၣ်ဃးလၢဒီးကသံၣ်ကပၢ်ဒုးကနဲဝဲက့ၤ, ဘၣ်မနုၤလဲၣ် ဖုချ့န့ၣ် ပှၤတသ့ၣ်ညါယံၤဘၣ် ပှၤဒူဖိတဝီဖိန့ၣ် တသ့ၣ်ညါဘၣ်ဃးလၢဖုချ့န့ၣ် လဲၤမၤလိတၢ်အူတၢ်ပီဖဲလဲၣ် ဘၣ်ဆၣ်သနာ်က့တၢ်အူတၢ်ပီဒုးဖးဆူၣ်ညါ တၢ်လၢဖုချ့ဒီးန့ၣ် ဘၣ်ဃးလၢတၢ်ယိၤတၢ်ပျဲၤတၢ်ဝံတၢ်နါဒုး စ့ဝဲန့ၢ်ယံၤ, ဘၣ်ဃးလၢဘီသိၣ်တၢ်ကူးဝဲနာ်က့ စ့ဝဲန့ၢ်ယံၤ, လၢာ်ဃုာ်ဒီးကသံၣ်ဘဲဒီး ပှၤဆိက့ဆါဘီနာ်က့သ့ၣ်ဒီး ကူစါယါဘျါဝဲန့ၢ်ယံၤ အိၣ်ဖဲဒူပူၤတဝီပူၤန့ၣ် အါတက့ၢ်လၢပှၤ ဆၢၣ်သၢအီၣ်လၢအီၤလီၤနၤဧၢ တၢ်မၤလီၤဆီဒၣ်တၢ်လၢအဖိခွါလၢအဒိၣ်ကတၢၢ်တဂၤန့ၣ် အဖိခွါပကတဲမးဖးယိၤဟီၣ်န့ၣ်, တၢ်လၢဖးယိၤဟီၣ်န့ၣ် တၢ်တဲဒၣ် စးထီၣ်မ့ၢ်လၢအိၣ်ဒီးအပၢ်န့ၣ် အပၢ်န့ၣ်တမၤလိစၢၤအတၢ်အူတၢ်ပီနီတဘျီဘျီဘၣ်, ဘၣ်မနုၤအကဲဒၣ်ပှၤကညီလၢပှၤသူၣ်ဖျဲးသးဖျဲး, ပှၤထ့သူၣ်ထ့သးတန့ၢ်ဘၣ်, အပၢ်ကွၢ်ဝဲအခီၣ်ခါနၤဒ်န့ၣ် အပၢ်တယာ်ဝဲဘၣ်, အပၢ်နၤဒ်န့ၣ် တအဲၣ်ဒိးသဲၣ်လိၤအတၢ်အူတၢ်ပီဘၣ် ဘၣ်မနုၤဃိလဲၣ် မ့ၢ်ကျၢၤဘၣ်ဖုးတၢ်အူတၢ်ပီဒီး အဝဲကဟးမၤအၢမၤသီဘၣ်ဖုးတၢ်, အပၢ်န့ၣ်ကသဲၣ်လိၤနဲၣ်လိၤဘၣ်ဃးလၢကသံၣ်ဘ့ဒီး ကသံၣ်ကပၢ်လၢနကပၤယဲၢ်, ဘၣ်ဆၣ်သနာ်က့န့ၣ် တမၤလိဘၣ်, သူၣ်တမုာ်သးတမုာ်ဘၣ်, ကွၢ်ဝဲပုၢ်ဒ့န့ၣ်တမုာ်ယဲၢ်ဘၣ်, ဒီးအပၢ်န့ၣ်ဒုးသးတမုာ်ဝဲယဲၢ်ဘၣ်နၤ ဘၣ်ဆၣ်သနာ်က့န့ၣ် တပာ်ဖျါဘၣ် ပာ်လၢသးကံၢ်ပူၤလီၤ. အဃိန့ၣ် အဝဲတအိၣ်ဒၣ်ဒီးအမိၢ်လၢအပၢ်ဘၣ်, လဲၤတ့ထီၣ်ဝဲအဟံၣ်န့ၣ်လၢသဝီဃၢၤန့ၣ်, လဲၤတ့ဒီဖိကၠီဖိန့ၣ်တဖျၢၣ်, သဝီဝဲဒၣ်သဝီပူၤဒီး ပကတဲမးဖးယိၤဟီၣ်အတီၤအဒဲဒုး မ့ၢ်ဘၣ်လဲၤဒုးတၢ်ဒ့ၣ်စၢၤဒုး ကအိၣ်တကံလိယဲၢ်, မ့ၢ်ဘၣ်ဃးလၢယိၤနီၣ်ထိၣ်ဒုး ကအိၣ်တကံလိညါက့နၤ အိၣ်နၤတၢ်တဲမ့မ့ၢ်ဘၣ်ဃးလၢ ဖးဘီသိၣ်န့ၣ် ဃုအီၣ်ဃးတၢ်မုာ်ယဲၢ်, ပှၤကညီလဲၤဖံးလဲၤမၤတၢ်ဆူၣ်နၤ, အဃိန့ၣ် မ့ၢ်ဘၣ်ဃးလၢပကတဲမးနီၢ်လါကပီၤ, နီၢ်လါကပီၤန့ၣ် ပှၤတၢ်တတီၤဖဲတၢ်တလါခံလါန့ၣ် ကွၢ်န့ၣ်န့ၣ် အဝၤန့ၣ်တၢ်လီၤတိၢ်လီၤဆီဘၣ်က့, တအိၣ်လၢဟံၣ်တအိၣ်လၢဃီကကြီလၢၤဘၣ် မ့ၢ်ဟဲက့ၤန့ၣ်တနၤဒီးခံနၤလွဲၢ်, မ့ၢ်လွဲၢ်န့ၣ်လွဲၢ်လီၤမၢ်ခံသီသၢသီ, ဘၣ်တဘျီဘျီလဲၤလီၤမၢ်လွံၢ်သီယဲၢ်သီ, ဘၣ်ဘျီလဲၤလီၤမၢ်အါကတၢၢ်န့ၣ်လၢအနွံညါက့နၤဧၢ, အဝၤန့ၣ်တၢ်တဲလဲၤန့ၣ် တမ့ၢ်လၢဟးဃုအီၣ်ဃးတၢ်ဟးအီၣ်ပှၢ်တမ့ၢ်ဘၣ်, လဲၤဃုဝဲသရၣ်တၢ်အူတၢ်ပီလၢကမၤလိတၢ်န့ၣ်, အဃိလဲၤတိၢ်ဒီးဝဲဒၣ်အသရၣ်ဖဲန့ၣ်တဂၤယဲၢ်, ဖုသရၣ်န့ၣ်မ့ၢ်ဘၣ်ဃးလၢတၢ်အူတၢ်ပီဒီးဖးဆူၣ်ညါနၤဧၢ, ဖုသရၣ်န့ၣ်ဘၣ်တၢ်ကိးမံၤလၢဖုလွဲၢ်, ဖုလွဲၢ်နၤ ပှၤဖုလွဲၢ်ဒုးတၢ်အူတၢ်ပီဒုးဖးန့ၣ် လဲၤမၤလိဝဲတၢ်အူတၢ်ပီဝံၤန့ၣ် ခံသီသၢသီန့ၣ်ဟဲက့ၤတဘျီ, ခံသီသၢသီန့ၣ်ဟဲက့ၤတဘျီနၤ, အိၣ်အနံၤအါအသီအဘျီအါလီၤဒီး အမါတဲအီၤတမ့ၢ်ဘၣ် ပိာ်ဖုပှၢ်, တၢ်ဒီးနဟးအီၣ်ပှၢ်ညါဒီးနလဲၤလီၤမၢ်ခံသီသၢသီ ဘၣ်ဘျီဘျီလဲၤထီၣ်ဘးညါဒီဒီနွံ, တၢ်ဒီးနပာ်တ့ၢ်ဝဲလၢဟံၣ်ခံဂၤဒီးသးဒီးနဖိမုၣ်ခံဂၤဒီး ပအိၣ်ဒီးပပျံၤတၢ်ယဲၢ် ဒီးမ့ၢ်လဲၤန့ၣ်လဲၤမၤယဲၢ်မနုၤဒ်လဲၣ်, တထံၣ်လၢနဟဲက့ၤကၠီတၢ်ဖိတၢ်လံၤတၢ်မံၤလၤကီကျီဘၣ်. အမါကက့ၣ်ကကိၣ်ကဝံကက့ၤယံာ်ယံာ်ဘျီလၢကနၣ်ဝဲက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 ဲဒီးတဲပျးဝဲအမါလၢလဲၤမၤလိတၢ်အူတၢ်ပီယဲၢ်န့ၣ်, မုၢ်ဆ့ၣ်ထီၣ်ကဒီးတဂီၤဒီးလဲၤထီၣ်ကဒီးဖဲပှၢ်ပူၤနၤ ပှၢ်မၤကဒီးဖဲန့ၣ်အဘျီအါ, အဘျီအါန့ၣ် ပှၢ်အမါန့ၣ်တူၢ်တဘၣ်ကီတကဲလၢၤဘၣ်. ကၠီထီၣ်ဒီးဖိမုၣ်ဆံးကဖီလီၤတဂၤန့ၣ် လဲၤဝဲလၢအမံၤပှၢ်ဟံၣ်နၤ, လဲၤတုၤဒီးဖဲအမံၤပှၢ်ဟံၣ်ဘျီဒီး လဲၤကိးအၢပၢ်, အၢမိၢ်, ပလီၢ်ဖိမုၣ်နီၤ မိၢ်တဲပၢ်တဲ, ကဲထီၣ်ဟဲထီၣ် တၢ်တွဲလါကပီၤန့ၣ် လဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်ဟံၣ်ပူၤလီၤဒီး ပှၢ်မဲာ်တမုာ်နါတမုာ်ဒီးအမိၢ်အပၢ်တဲအီၤဖျဲးဖိမုၣ်နီၤ, ဒီးတၢ်နဟဲမဲာ်တမုာ်နါတမုာ်န့ၣ် ဘၣ်ဒီးက့ၢ်မတၤဒ်လဲၣ်ပၢ်တဲ ပှၢ်တၢ်တဲအီၤပၢ်ဧၢ မ့ၢ်ဘၣ်ဃးလၢသးဝၤတဂၤဒီး လဲၤထီၣ်လၢပှၢ်ပူၤန့ၣ် တဘျီဘျီန့ၣ် လဲၤလီၤမၢ်ခံသီသၢသီ ဘၣ်ဘျီလဲၤလီၤထီၣ်ဘးလၢအနွံညါ, တထံၣ်လၢဟဲက့ၤကၠီတၢ်ဖိတၢ်လံၤဘၣ်. အံၤဒီးသးအိၣ်လၢဟံၣ်လၢဃီလဲၣ် သးဖိမုၣ်ဒီးတၢ်သးဖိမုၣ် ဂီၤဘ့လ့ဒီးနၢ်ဆံးတလီၤဒီး အဃိန့ၣ်ဒီးပအိၣ်တဘူၣ်ယၤ ပပိာ်မုၣ်ပိာ်မၢၤဒီးပပျံၤယဲၢ် ဒီးတၢ်တဲအီၤဒီးဖိမုၣ်နီၤ, တနဝၤဒီးလဲၤတၢ်လၢခ့ပူၤလၢပှၢ်ပူၤဒီး ပာ်တ့ၢ်မၤနၢ်ယဲန့ၣ်တဂၤခံဂၤလၢနဖိမုၣ်နီၤယဲန့ၣ်သ့ဝဲလဲၣ် ဒီးလဲၤမၤမနုၤလီၤ, ဒီးဟဲက့ၤကၠီတၢ်ဖိတၢ်လံၤယၤ, ဒီးတထံၣ်လၢဟဲက့ၤကၠီဘၣ်, တၢ်မၤယသံကွၢ်အဘျီအဘျီအါဒီး အဝဲတဲယၤလၢ မ့ၢ်ဘၣ်ဃးလၢသးန့ၣ် သးလဲၤမၤလိတၢ်အူတၢ်ပီပၢ်ဧၢ တဲဝဲဒၣ် ဝဲမ့ၢ်ဘၣ်ဃးလၢ ပကတဲမးဖုချ့ကၢ်န့ၣ် အဝဲကနၣ်ဃီဝဲတထံၣ်ဃီန့ၣ် ဂံၢ်ဂုာ်မးခိၣ်ယဲနၤဧၢ, တၢ်ပိာ်ခွါဒ်တပ့ၢ်ဘၣ်, တပ့ၢ်ဘၣ်, တဘျီန့ၣ်အိၣ်ဝဲခဲန့ၣ် တသီခံသီ တဘျီန့ၣ် အဖိခွါန့ၣ်ဟဲက့ၤလံ, ဖးယီၤန့ၣ်ဟဲက့ၤတုၤလၢဟံၣ်ဘျီဒီး အပၢ်န့ၣ်သ့ၣ်ညါဝဲလံနီၤ, ဖိခွါန့ၣ်ဟဲက့ၤတုၤန့ၣ် မ့ၢ်ဘၣ်ဃးလၢအဒဲမုၣ်ဒီးအလံၤမုၣ်န့ၣ် အိၣ်ဝဲဖဲအဟံၣ်န့ၣ်, တဘျီန့ၣ် တၢ်တဲအဖုချ့န့ၣ် ယုၢ်လီၤခီၣ်ဒီးလဲၤထီၣ်ဖဲသဝီဃၢၤန့ၣ်, လဲၤလဲၤလဲၤတုၤလၢဖိခွါဟံၣ်ခီၣ်ထံးဒဲခီၣ်ထံးဘျီဒီး ကိးဝဲဖိခွါ, ဝဲယဟီ, မ့ၢ်လီၤပၢ်တဲဝဲ, မ့ၢ်လီၤပၢ်တဲ နဟဲက့ၤတုၤလံဧါ, ဟဲက့ၤတုၤခါလဲၣ်ပၢ်တဲဝဲ, တဲကတၢၢ်န့ၣ် ဖုချ့န့ၣ် လဲၤထီၣ်ဖဲဒဲပူၤန့ၣ်, လဲၤထီၣ်တုၤဖဲဒဲပူၤလီၤဒီး ပလီၢ်တၢ်တဲအီၤပၢ်တဲ ပှၤနဲဒၣ်တဂၤဒ်မ့ၢ်နမၤကလဲၣ် နအီၣ်ကလဲၣ်နၤတဂၤအံၤ, နနၢ်ပူၤနၢ်တ့ၢ်တအိၣ်ဘၣ်, ခါခါဒ်မ့ၢ်ဘၣ်ဃးလၢနဖိဒီးနမါဒီး ပှၤကွဲထီၣ်သးဒီးလဲၤအိၣ်လၢပၢ်အိၣ်လံတၢ်တဲအီၤ, ဒီးတၢ်ဖုလၢဝဲကန့ၣ် ဒီးသးဟဲက့ၤတုၤဒီးသးတထံၣ်ဝဲလၢၤဘၣ် ဒီဖိမိၢ်ခံဂၤန့ၣ်, ဒီးလဲၤအိၣ်လၢနအိၣ်ဒီးလဲၤအိၣ်တၢ်ဆိဘၣ်စၢၤနီၤပၢ်တဲဝဲဒၣ် ခဲမဟါကိးမးဒီးသးကလဲၤအိၣ်ကၠိက့ၤဝဲဒၣ် အဝဲသ့ၣ်သ့ၣ်ခံဂၤန့ၣ် တမ့ၢ်ဘၣ်တၢ်တဲအီၤပၢ်တဲ, တနတဘျီညါဒီးနထီၣ်လၢခ့ပူၤလၢပှၢ်ပူၤဆူၣ်တၢ်မး, မ့ၢ်နလဲၤနက့ၤယဲၢ်ပလဲၤတၢ်တဲအီၤ, တဘျီဒီးဝဲတဲပလဲၤဝဲပၢ်လံ ဒီးတၢ်တဲအီၤပၢ်ဧၢ, ပှၤလိၣ်သံကွၢ်သံဒိးဘၣ် တၢ်ပကဲထီၣ်ပှၤကညီဒီးပတၢ်လဲၤတၢ်က့ၤအိၣ်လီၤ, အဃိဒီးတမံၤမံၤတမံၤမံၤဒီး မ့ၢ်ဘၣ်ဃးလၢသးဒီး ခဲမဟါကိးဒီးသးကလဲၤကိးက့ၤသးဒဲမုၣ် သးလဲၤမ့ၢ်တကျၢၤနမ့ၢ်ဟဲက့ၤဝံၤလီၤတၢ်တဲအီၤ တၢ်တဲအီၤဖိခွါ, အံၤဒ်ပၢ်ဒ်ကတဲနၤတၢ်ကတိၤလဲၣ်လီၤ. မ့ၢ်ဘၣ်ဃးလၢနတၢ်ဟူးတၢ်ဂဲၤဒီး နလဲၤထီၣ်လၢပှၢ်ပူၤနလီၤမၢ်တၢ်နံၤပှဲၤန့ၣ်အသီပှဲၤန့ၣ်, မ့ၢ်ဘၣ်ဃးလၢနမါဒ်တဲကျၢၤသးလၢာ်လံဝဲဒၣ်. ဟါ, အပှၤ, မ့ၢ်ယမါတၢ်မ့ၢ်တၢ်ခိၣ်ကျီမးတဘၢဘၢန့ၣ် တၢ်ဂ့ၢ်တၢ်ကျိၤဒီမါဝၤတၢ်ဂ့ၢ်တၢ်ကျိၤ ဘၣ်လိၣ်တဲပၠးလၢမိၢ်လၢပၢ်ဝဲလဲၣ်နၤ. တဘျီန့ၣ်ပၢ်တၢ်တဲအီၤဒီး ဖိခွါဧၢ နမါန့ၣ်တဲပၠးပၢ်န့ၣ်ဂ့ၤလီၤ. ဘၣ်မနုၤဃိလဲၣ်န့ၣ် ပၢ်မ့ၢ်ဘၣ်တဲတၢ်ကတိၤလၢာ်ဒီး နမၤတၢ်နသးယဲတပ့ၢ်ဘၣ်. မ့ၢ်သ့မ့ၢ်ဘၣ်န့ၣ် တၢ်အူတၢ်ပီလၢနလဲၤမၤလိန့ၣ် မ့ၢ်မတၤအိၣ်လဲၣ် ကၠီၤသူကၠီၤဝါအိၣ်န့ၣ်သ့ၣ်ညါဘၣ်ဒဲး. အဃိဒီးကကုၢ်ဒီးကကဲထီၣ်န့ၢ်နၤဘၣ်ဖိလၢတၢ်ဒိၣ်ဒိၣ်မုၢ်မုၢ်တၢ်အၢတၢ်သီ. အဃိန့ၣ် ကခါနၣ်ရံၣ်ဆၢကတီၢ်ဒုးအိၣ်ဒံး, မ့ၢ်သ့န့ၣ်ပတုာ်က့ၤအီၤ ပၢ်ဒဲး. ဟါဘၣ်, နဘၣ်လိၣ်မၢယပတုာ်ပတုာ်တဂ့ၤ, လၢနဃိန့ၣ်လီၤ တဲဝဲဒၣ် သးဘၣ်ဟးလူၤဃုမၤလိဝဲတၢ်အူတၢ်ပီသရၣ်သမါလၢအဂုၤအဂၤအိၣ်န့ၣ်, ဘၣ်မနုၤဃိလဲၣ် နဲဒၣ်နအဲၣ်ဒိၣ်ဆံးနဖိ ဖိခွါအိၣ်ခံဂၤလီၤဒီး အဲၣ်ဝဲဒ်သိးသိးမၤလိဝဲတၢ်အူတၢ်ပီဒ်သိးသိးမး. မ့မ့ၢ်လၢနဖိခွါဖးဘီသိၣ်ဒီး နမၤလိတၢ်အူတၢ်ပီဒီးမိၤဆိတၢ်သိၣ်တၢ်သီတၢ်ကူၣ်ဘၣ်ကူၣ်သ့န့ၣ် ယတတဲဘၣ် လၢတၢ်အူတၢ်ပီဒီးနမၤလိဘၣ်ခါန့ၣ် ယသးတမုာ်ဘၣ် နတၢ်ခိၣ်အီၤဒီးနတဲလၢနအဲၣ်ယၤ နအဲၣ်ယၤ, ဘၣ်ဆၣ်သနာ်က့န့ၣ် နတအဲၣ်ယၤဘၣ် တၢ်တဲအီၤပၢ် နမ့ၢ်အဲၣ်ယၤဒီးနကမၤလိယၤတၢ်အူတၢ်ပီတခီ. တဘျီန့ၣ်အပၢ်န့ၣ်ဂံၢ်ဂံၢ်မးခိၣ်မးတၢ်တဲအီၤပၢ်န့ၣ်, နပုၢ်ဒ့န့ၣ်မ့ၢ်ဒၣ်ပှၤကညီလၢပှၤခုၣ်ခုၣ်ဖိလီၤ ပှၤဝဲန့ၣ်, အသူၣ်တဖျၢၣ်အသးတဖျၢၣ်ဘၣ်, ပှၤမ့ၢ်တဲသူဒီးသူ ပှၤမ့ၢ်တဲဝါဒီးဝါလီၤ ပဲာ်ထံနီၤဖးတၢ်, တဒ်သိးနၤဘၣ် ပၢ်တဲ န့ၣ်ဒၣ်နမ့ၢ်ဒၣ်ဖိခွါဝဲၢ်ကိာ် တမ့ၢ်လၢမိၢ်ပၢ်ဒီးတအဲၣ်နၤဘၣ်ဒီးတမ့ၢ်ဘၣ် မိၢ်ပၢ်န့ၣ်အဲၣ်နၤလီၤ. ဘၣ်ဆၣ်သနာ်က့န့ၣ် နမ့ၢ်ဒၣ်ပှၤကညီလၢပှၤသူၣ်ဖျဲးသးချ့, ကကုၢ်ဒီးနမ့ၢ်မၤလိဘၣ်ဖုးတၢ်အူတၢ်ပီန့ၣ်, နထ့သူၣ်ထ့သးတန့ၢ်ဘၣ်န့ၣ် နကဟးမၤအၢမၤသီဘၣ်ဖုးတၢ်ဒီးနကဝံထီၣ်နကနၣ်ထီၣ် ပၢ်တဲဧၢ, အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ပတုာ်က့ၤအီၤ. အါ ပၢ်တဲဒၣ်, ယတပတုာ်ဘၣ် ယပတုာ်ဘၣ်. အဃိန့ၣ် ယဲဒၣ်ဒ်သိးယတဲနၤလီၤ, ဒုးယတလဲၤလၢနအိၣ်လၢၤဘၣ်. နသူၣ်မ့ၢ်တမုာ်သးမ့ၢ်တမုာ်ယဘၣ်ဆိ, နမ့ၢ်တအဲၣ်ယၤလၢၤဘၣ်ဆိ ဘၣ်တၢ်နမံၤဘၣ်. မၢသးဖိဒီးသးမါန့ၣ်ဟဲက့ၤတၢ်တဲအီၤ. အပၢ်န့ၣ်ဂံၢ်ဂံၢ်အဖိတၢ်တဲအီၤပၢ်တဲ, ပၢ်ဒုးတအဲၣ်ဒိးတဲနၤအါလၢၤဘၣ်, နၤနာ်က့တမ့ၢ်လၢဖိဒံဖိသၣ်လၢၤဘၣ်, ပၢ်တဲတထံၣ်ခံထံၣ်ဒီးနၢ်ပူၤနၢ်တဲမ့ၢ်အိၣ်ဒီးအိၣ်တအိၣ်ဘၣ်ဝံၤလီၤ. စးထီၣ်မုၢ်တနံၤန့ၣ် ခါဆူညါဒီး ကွၢ်ဖဲနကမၤကွၢ်ဖဲနကလဲၤန့ၣ် မၤတခီ, တၢ်မ့ၢ်ဘၣ်ဃးလၢနဖိဒီးနမါဒီး ပၢ်မၢအိၣ်ဒီးသးဖဲန့ၣ်လီၤ, သးတမၢဟဲက့ၤလၢဟံၣ်လၢဃီဘၣ်. နဆိကမိၣ်အမ့ၢ်ထံ ပၢ်တဲ နမ့ၢ်အိၣ်ဘၣ်ဖုးလၢနမါအလီၢ်န့ၣ် နကမၤသးယဲလဲၣ်. အအံၤဒီးလၢခ့ပူၤလၢပှၢ်ပူၤတကးဘၣ် ပအိၣ်ဒၣ်ပဒူပတဝီန့ၣ်, ယံာ်ဒီးပှၤတဝီဒီးဖးဒိၣ်ညါ, နမါဒီးအိၣ်ဒၣ်န့ၣ်ဟံၣ်န့ၣ်လၢသဝီဃၢၤ, မ့ၢ်ဘၣ်ဖျၢတမုၢ်တမျၢ်ဟဲကမၤထီၣ်ဝဲကဲလဲၣ်. အါ ပၢ်ဒီးလဲၤထံၣ်ဒီးတမုၢ်တမျၢ်ဒီးဖဲလဲၣ်, ပှၤအိၣ်ဒၣ်ဒူတဝီတဖျၢၣ်တၢ် န့ၣ်တဘျုးနံၣ်တဘျုးလါဒီး တထံၣ်မုၢ်တမျၢ်ဟဲနီတဘျီဘျီမၢ်. တထံၣ်ဒ်တမျၢ်ဟဲနီတဘျီဘျီန့ၣ်မ့ၢ် နကွၢ်ဖဲနဟံၣ်ခွံဃၢၤန့ၣ်ထံၣ်ဧါ, မတၤဒုခီလီၤလဲၣ် ကွၢ်မ့ၢ်ထံၣ်တဲဝဲဒၣ်. တဘျီန့ၣ် တၢ်တဲတၢ်ဖးယိၤဟီၣ်န့ၣ် ကွၢ်လီၤဝဲဃဲ ဃဲဃဲအၢနီၤ, ဝ့ၢ်ပၢ်ဘီသိၣ်ခီလီၤမၢ်, ဝ့ၢ်ကွၢ်လၢဘီသိၣ်ခီလီၤတဒုဒီး တပြံဘီသိၣ်ခီလီၤဘၣ်နၤ ဒီးဘီသိၣ်ခီလီၤတခါဒီး တနီၣ်ကွၢ်ထံမၢ်ပၢ် တၢ်သးဟဲက့ၤတၢ်ကပျၢ်ယၤသးတနီၣ်ကွၢ်ထံဘၣ်နၤ, တနီၣ်ကွၢ်ထံဘၣ်, မ့မ့ၢ်နမါဒီးအိၣ်ကဘှါဆိကမိၣ်နဖိနမါန့ၣ် ဘီသိၣ်ခီလီၤအိၣ်ပျၢ်ဃီလၢဟံၣ်ခီၣ်ထံးန့ၣ်, အဃိန့ၣ် ပၢ်တၢ်ဆိကမိၣ်မ့ၢ်တကမၣ်ဘၣ်ဒီး နမၤလိတၢ်အူတၢ်ပီန့ၣ် ကဘၣ်ဒီးဘီသိၣ်ဝံၤနၤ ဘီသိၣ်တၢ်အူတၢ်ပီသ့ၣ်တဖၣ်န့ၣ် ကကုဒီးနထံသူၣ်ထံသးတန့ၢ်ဘၣ်. တၢ်ခီလီၢ်တခါဒီး ယဆိကမိၣ်န့ၣ်ကဘၣ်မ့ၢ်နခီလီၢ်လီၤ တၢ်တဲအီၤပၢ်တဲဧၢ, တဘျီန့ၣ်အပၢ်န့ၣ်ကွၢ်ဝဲမဲာ်သၣ်အိၣ်မးမုာ်ယုၢ်နၤ, မ့ၢ်ဒီးတမ့ၢ်လၢသူၣ်ဒိၣ်သးဖျိးဘၣ် ကွၢ်ဝဲဖိခွါမဲာ်လ့တကံန့ၣ် တနံၤတအ့ဘၣ်နၤ အဖိခွါန့ၣ် အဝဲကၠီၣ်ထံထီၣ်သးဘၣ်ကယီကယီလံ. တဘျီန့ၣ် အပၢ်တၢ်တဲအီၤဖိခွါ, နမၤလဲၤမၤလိတၢ်အူတၢ်ပီန့ၣ် ကဲဒၣ်သရၣ်ဖုလွဲ, သရၣ်ဖုလွဲန့ၣ် ဘၣ်ဃးလၢတၢ်အူတၢ်ပီလၢသူတကလုာ်န့ၣ်ဆူၣ်ဒုးဆူၣ်, န့ၣ်ဒၣ်န့ၣ် ထံသူၣ်မ့ၢ်ထံသးမ့ၢ်တန့ၢ် နမ့ၢ်ဟးအီၣ်ဘၣ်ဖုးတၢ်သွံၣ်သံသိမနၤသံသိဒီး နမ့ၢ်ဟးအီၣ်တုၢ်ဟးအီၣ်ကလီတၢ်န့ၣ်န့ၣ် နကကဲထီၣ်က့ၤဘီသိၣ်ဝံနၢ်တစိၤလၢနသးလီၤပၢ်တဲ. အတဲကတၢၢ်န့ၣ် အဖိခွါန့ၣ်ကထၢရီနၤ အပၢ်တဲဝဲဒၣ်, တၢ်ဂ့ၢ်တၢ်ကျိၤဝဲန့ၣ် တဘၣ်ဆဲဃူးတဘၣ်ဆဲဃါလၢနဘၣ်, မၤတ့ၢ်တၢ်နသးလၢရၤဒ်တဲဝဲ. တဲကတၢၢ်န့ၣ် ဖးပျဲၢ်ညိလီၤတၢ်, တဘျီဒီးပၢ်ပၢ်တချုးထၢသးဒီး, ပၢ်လူၤဒီးလူၤချုးဘၣ်, ဖးပျဲၢ်ညိလီၤဆိန့ၣ် က့တအူတအူတအူထီၣ်လီၤ, မၤဖဲပှၢ်ပူၤန့ၣ်နၤ တဘျီန့ၣ် အပၢ်န့ၣ်ဂံၤဂံၤမၤခိၣ်, ခဲဒုးမုၢ်ဃ့ၢ်လီၤဖးထီလံ အိၣ်ဒီးက့ၤလၢမုၢ်ကလီၤနုာ်လၢကစၢၢ်ချၢယလီၤနၤဧၢ. တဘျီန့ၣ် အပၢ်န့ၣ် ဟဲက့ၤ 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 ဟဲက့ၤတုၤဝဲဟံၣ်ခီၣ်ထံးလီၤဒီး ထံၣ်ဝဲဒ့မုၣ်န့ၣ် ကၠီၤထီၣ်ဝဲလၢအဖိမုၣ်န့ၣ်, ထံၣ်ဝဲဒၣ်မံၤပှၢ်ဟဲက့ၤလီၤဒီး ကွၢ်ဃီအပုၢ်ဒ့ ပကတဲမး အပုၢ်ဒ့ဖးဘီသိၣ်န့ၣ် အပုၢ်ဒ့ဖးဘီသိၣ်ဒီးအီၤဒီး အသးနံၣ်ဒီး ပကတဲမးတရွဲၢ်ဃီလီၤ. တဘျီဖဲလဲၣ်တၢ်တဲအီၤပုၢ်ဒ့ အံၤနကၠီၤကၠီနဖိဒိၣ်ခွါ နဖိဒိၣ်မုၣ်တစဲးဖိဧါ, နီၢ်ဒီးကလဲၤဘျၢၣ်န့ၣ် ပပၢ်ထံၣ်ဒံး, ဟ့ၣ်လီၤဝဲဒၣ်ဖိမုၣ်နီၢ်ကဖီလီၤန့ၣ် ဟ့ၣ်လီၤဖဲဖါတံၢ်စုပူၤလီၤဒီး အဝဲက့ၤထီၣ်ဘျၢၣ်ထံဖိနိဖိလီၤဒီး ဟဲလီၤကၠီန့ၣ်, ဟဲလီၤကၠီဒၣ်မံၤပှၢ်ပိာ်မုၣ်န့ၣ် ဟဲလီၤကၠီလီၤ ထံၣ်လၢအဝၤဟဲက့ၤလီၤဒီး ပှၤအဒ့မုၣ်ဒီးတၢ်ကျီၢ်ပၢ်, ပှၤနဟဲက့ၤဒီးလီၤဘှံးလီၤတီၤ နကဘၣ်ဒီးလၢသဝီဃၢၤဒီးတၢ်ကိၢ်တၢ်ဂီၤယဲအံၤ အီထံအီနိဒိနၤ, ဆ့ၣ်နီၤဖဲဟံၣ်မဲာ်ညါန့ၣ်ဃဲ ဒီဖိမိၢ်ဒီဖိပၢ်ဖှဲးန့ၣ် တဘျီလၢ ဝဲဒၣ်ဖါတံၢ်ဖုချ့န့ၣ် အီၣ်ဝဲထံဖိနိဖိဝံၤလီၤဒီး အဒ့မုၣ်န့ၣ်သံကွၢ်လံ ဖျီတၢ်တဲအီၤပၢ်, နလဲၤလၢနဖိခွါအိၣ်လၢနသးဝးအိၣ်န့ၣ် လိၤညါယၤလဲၤတဲန့ၢ်ယၤ ဝါ တဘျီန့ၣ် ဖုချ့န့ၣ်ဂံၤဂံၤမၤခိၣ်န့ၣ် ဖုချ့တၢ်ပှၤလဲၤသိၣ်လဲၤသီဒီးဝံၤလံ တၢ်တဲအီၤပၢ်တဲ, ဘၣ်ဆၣ်သနာ်က့ မ့မ့ၢ်ဘၣ်ဃးလၢနဝၤနၢ်ပူၤနၢ်တ့တအိၣ်ဘၣ် နၢ်က့ၣ်သးမး သးသိၣ်သးသီနာ်က့သ့ၣ် တၢ်တကနၣ်သးဘၣ် တၢ်တဲအီၤ, ခါခါန့ၣ်မၤလိတၢ်ဘၣ်ဃးတၢ်အူတၢ်ပီဒီး လၢဘီသိၣ်တၢ်အူတၢ်ပီ, နထံၣ်ဝဲဒၣ်ဘီသိၣ်အခီၣ်လီၢ်အိၣ်ဒၣ်ဖဲနဟံၣ်ခီၣ်ထံးတခါန့ၣ် တမ့ၢ်လၢတၢ်ဂုၤတၢ်ဂၤဘၣ်, ပၢ်တၢ်ဆိကမိၣ်မ့ၢ်တကမၣ်ဒီး ကဘၣ်ဒၣ်ဘီသိၣ်ဝံနၤခီၣ်လီၢ်လီၤ. ပၢ်ဒုးသိၣ်သီလံ တၢ်န့ၣ်ပှၤဝဲန့ၣ်သူၣ်ဖျဲၣ်သးချ့, လၢတၢ်ဂ့ၢ်ဒ်န့ၣ်အဃိန့ၣ် ပၢ်န့ၣ်တအဲၣ်ဒိးသဲၣ်လိအတၢ်အူတၢ်ပီဘၣ်, အံၤလဲၤဃုမၤလိဝဲတၢ်အူတၢ်ပီလၢပှၤဂုၤပှၤဂၤအိၣ်, ထံသူၣ်ထံသးမ့ၢ်တန့ၢ်အီၤန့ၣ် ကကဲထီၣ်ပှၤဝံပှၤနၤ မ့မ့ၢ်လၢအမိၢ်ဒီးမဲာ်တမုာ်လၢၤဘၣ်, ကနၣ်ထံအါဒီးပှၤသူၣ်ကိၢ်သးဂီၤဒၣ်လၢအဖိခွါဂီၢ်က့ၤ. တဘျီန့ၣ် မ့ၢ်ဘၣ်ဃးလၢဖးဘီသိၣ်ဒီး အဲၣ်ဝဲအကၠီယလီၤပှၤတဂၤန့ၣ် အသူၣ်ဒိၣ်သးဖျိးလၢကကွၢ်အကၠီတမုာ်ဘၣ်ညါန့ၣ် တအိၣ်နီတဘျီယဘၣ်, ကဃုဝဲကျဲယလီၤန့ၣ် ကီၢ်ထီၣ်ပၢ်မဲာ်ကဲတမ့ၢ်ဘၣ်ပၢ်, နဲဒၣ်ဒီးနလဲၤတုၤဒီး နသ့ၣ်ညါဒီးကၠီဒီးတၢ်အိၣ်သးမၤသးယဲအံၤ, နဲဒၣ်နမ့ၢ်ဒၣ်ဘၣ်ဃးလၢသရၣ်တၢ်အူတၢ်ပီမိၤဆိဖးဒိၣ်ဒီတဂၤညါက့န့ၣ် ဘၣ်မနုၤဃိနတဖီၣ်တံၢ်ဃာ်ဘၣ်လဲၣ်, ဖီၣ်တံၢ်ဃာ်ဒီးဟဲက့ၤကွဲန့ၢ်ဆူၣ်ဒီး ဟဲက့ၤဘှီဘၣ်က့ၤတသ့ယၤ တၢ်တဲအီၤပၢ်. မ့မ့ၢ်လၢခဲခါအံၤဒီး တစဲးခံတဝၢ်ဒံးဘၣ်ပၢ်တဲ, အဃိန့ၣ် ပၢ်ဒီးပၢ်ဘၣ်သးဖီၣ်ယမုၢ်န့ၣ် ဖီၣ်တချုးဘၣ်, အဝဲဂဲၤဆၢထၢၣ်ဒီးစံးဒီးစံၣ်လီၤလီၤ သ့ၣ်ညါတဘျီဃီလၢပၢ်န့ၣ် သ့ၣ်ညါတၢ်လၢအီၤန့ၣ် မ့ၢ်ဒၣ်ဘီသိၣ်, ထိၣ်လီၤကဲသးဘီသိၣ်ဃီန့ၣ် သ့ၣ်ညါလၢပၢ်သ့ၣ်ညါထွဲခံလီၤန့ၣ် စံၣ်တမှံကွံာ်လံ, အဃိန့ၣ် ပၢ်လူၤန့ၣ်လူၤတချုးဘၣ်. ဘၣ်ဆၣ်သနာ်က့ တမ့ၢ်တၢ်ညီလၢၤဘၣ် ပၢ်တဲ, နကၠီန့ၣ်ခါခါန့ၣ် မ့ၢ်ဘၣ်ဃးတၢ်အူတၢ်ပီလၢအသူတကလုာ်န့ၣ် အီၣ်ကလိၤလၢအမိၢ်ပှၢ်ပူၤလၢအကိာ်ပူၤန့ၣ်ဒီးလီၤဖးဖီလံ. ခံမံၤတမံၤအီၤဒ်န့ၣ် နကၠီန့ၣ်တူၢ်လိာ်ခီၣ်ဆၢဝဲတၢ်ဒ်တကလုာ်န့ၣ် လၢကလီၤဒၢးအီၤ, အဃိန့ၣ် အကစၢ်တူၢ်လိာ်ဝဲက့န့ၣ်အဃိဒီး နကလဲၤမၤယဲတမ့ၢ်တၢ်လၢအညီဘၣ် တၢ်တဲအီၤပၢ်တဲ. ဝဲနမ့ၢ်အမိၢ်နမဲာ်ထံလီၤ, ဒီးဖိခွါဖးယိၤဟီတဂၤဖဲလဲၣ် ဒီးတၢ်တဲအီၤပိာ်ဖုပှၢ်, တၢ်လိၣ်တၢ်လၢနၤက့လီၤ. နၤရၤနမ့ၢ်သဲၣ်လိနဲၣ်လိနဖိခွါခံဂၤလၢတၢ်အူတၢ်ပီဒ်သိးသိးဒီး နဖိခွါဒိၣ်န့ၣ် တၢ်ကမၤသးယဲန့ၣ်ဝဲလဲၣ်. ပှၤနတၢ်တဲအီၤပိာ်မုၣ်ပှၢ်, န့ၣ်ဒၣ်နဆိကမိၣ်ထံနကရီတၢ်ဘၣ် နသ့ၣ်ညါလီၤမ့ၢ်ဧါ, နဖိခွါန့ၣ် တၢ်ပာ်သူၣ်ပာ်သးန့ၣ် မ့ၢ်ဒၣ်ပှၤကညီတဂၤလၢပှၤသူၣ်ဖျဲးသးချ့ အအံၤန့ၣ် နအဲၣ်နဖိခွါဒိၣ်တလၢဃုာ်န့ၣ် နကွၢ်ကပၤက့ၤတၢ်လီၤတူာ်လီၤကာ်, တၢ်သးမ့ၢ်တဲဒီးကဘၣ်အ့ၣ်လိာ်သးဒီး တမုာ်တယုၢ်ဘၣ်. တဘျီဒီး မ့ၢ်ဘၣ်ဃးဖးဘီသိၣ်န့ၣ် ကွၢ်ဒီးပၢ်မဲာ်ခဲတၢ်တဲအီၤပၢ်, မ့မ့ၢ်နၤလၢယၤခံဂၤဒီး ပမ့ၢ်ဖီၣ်လီၤစု ပကူစါယါဘျါပဂဲၤက့ၤပကၠီတဂၤဒီးတန့ၢ်ဧါနတၢ်တဲအီၤ ဝဲနတၢ်တဲအီၤပၢ်တဲ, ပၢ်တၢ်ဆိကမိၣ်မ့ၢ်တကမၣ်ဒီး မ့မ့ၢ်ဘၣ်ဃးလၢသးဒီးနၤခံဂၤဒီး မၤဝဲဒၣ်နကၠီတနၢၤဘၣ်. နကၠီန့ၣ်တၢ်ဒုးအီၤန့ၢ်ဖးဒိၣ်လံ. လဲၤမၤလိတၢ်အူတၢ်ပီသရၣ်နာ်က့သ့ၣ် တၢ်လၢဖုလွဲတၢ်န့ၣ် ဘၣ်ဃးတၢ်အူတၢ်ပီလၢသူတကလုာ်ဒီး ပှၤန့ၣ် ပှၤမူနီၢ်လီၤ. အဃိန့ၣ်ဒီး ဘၣ်ဒီးမၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်ခဲလၢာ်ခဲဆ့ဒီး ပှၤဒူဖိတဝီဖိဒီး အတၢ်ပူၤဖျဲးဒီးအိၣ်ထီၣ်ဖဲနစုပူၤလီၤပၢ်တဲ. အိၣ်ဒီးလၢစုပူၤန့ၣ် မ့ၢ်အပၢ်မ့ၢ်ဘၣ်မၤယလီၤ. ကဲ ခဲမုၢ်ဆ့ၣ်န့ၣ် လဲၤလၢကလံၤစိး ဘူးဒီးလၢတၢ်လူၢ်ဖးဒိၣ်လံန့ၣ်တကပၤန့ၣ် တဲဝဲဒၣ်အိၣ်ဒီးသီခါပှၢ်ဖးဒိၣ်တပၤ, သီခါပှၢ်ဖးဒိၣ်တပၤန့ၣ် ဖဲမုၢ်အကီၢ်န့ၣ် ပၢ်ဆံၣ်နီၤအါထိးန့ၣ် အဝဲဟဲဒၣ်လၢကလၤန့ၣ် တဲကျၢၤပာ်သးလၢနဒူနတဝီန့ၣ် တၢ်အၢတၢ်သီဒီးကဟဲတုၤနၤလီၤ, နကဘၣ်မၤလဲၣ်ချ့လၢဆိ. အဃိန့ၣ်ဒီး ပၢ်တဲ န့ၣ်ဒ်နမ့ၢ်ဒၣ်ပှၤကညီတၢ်လၢတၢ်ကူၣ်ဘၣ်ကူၣ်သ့ တၢ်အူတၢ်ပီဒီးပၢ်ဟ့ၣ်လီၤနၤလၢာ်လံ. အဃိန့ၣ် နကဘၣ်မၤစၢၤက့ၤပှၤဒူဖိထီဖိ. အအံၤန့ၣ် နကဘၣ်လဲၤမၤလိအါထီၣ်ဝဲတၢ်ကူၣ်ဘၣ်ကူၣ်သ့ဘၣ်ဃးလၢ နကဘှီဘၣ်က့ၤ ဘီသိၣ်ဝံနါ ဘီသိၣ်တၢ်အူတၢ်ပီဒ်န့ၣ်တကလုာ်န့ၣ် လဲၤမၤလိလၢဖုသီခါပှၢ်အိၣ်န့ၣ် အအိၣ်ဒၣ်ဖဲလ့ဖးဒိၣ်တဖျၢၣ်န့ၣ်အကိပူၤလီၤ တၢ်တဲအီၤ. တမ့ၢ်ဘၣ်ပၢ်, သးဝဲနာ်က့သ့ၣ်ဒီး သးဟးဃုဘၣ်ဃးလၢတၢ်မံၤလၤဒီး သးဟးဃုဘၣ်ပှၢ်ဒီးတဘျုးဘ့ၣ်ညါ, ဒီးပှၢ်ဖဲန့ၣ်တဘ့ၣ်န့ၣ် သးလဲၤတုၤယုၢ်မၢ, ဒီးတၢ်အိၣ်ဒီးလ့ကိပူၤဝဲန့ၣ်တဆူၣ်ဒီး သးတဲအဘၣ်ဘၣ်လီၤ. ဒီးလၢဖုသီခါတပၤန့ၣ် ဟဲအိၣ်ဖဲန့ၣ်တုၤစ့လဲၣ်, ဘၣ်ကျၢၤလီၤ တၢ်တဲအီၤပၢ်. နဲဒၣ်နကျၢၤဝဲလဲၣ် တၢ်တဲအီၤပၢ်န့ၣ်, ဘၣ်ဃးလၢဖုသီခါပှၢ်တပၤဒီး ဟဲအိၣ်ဖဲန့ၣ်တယံာ်ဘၣ်. ဖုသီခါပှၢ်တပၤန့ၣ် ဟးအါထီၣ်လၢခ့ပူၤလၢပှၢ်ပူၤလီၤ. မ့ၢ်ဘၣ်ဃးလၢတၢ်စိတၢ်ကမီၤဒီးဆူၣ်တပှၢ်လီၤပၢ်တဲ. အဃိန့ၣ်ဒီး ခဲမုၢ်ဆ့ၣ်ဒီး ဘိၣ်တၢ်ဘိၣ်တၢ်စၢၤမ့ၢ်ဝံၤဒီးဖျိး တၢ်တဲအီၤ နကဘၣ်လဲၤ, နမ့ၢ်လဲၤဒီးဘၣ်သ့ၣ်န့ၣ် ကတ့တၢ်ဝဲသၢနံၤသၢနၤန့ၣ် နကလဲၤတိဝဲဘၣ်ဃးလၢထံလီၤဆူန့ၣ်, နမ့ၢ်လဲၤထံလီၤဆူန့ၣ် ဖဲအိၣ်ဒီးလ့ဖဲန့ၣ်တဖျၢၣ်န့ၣ် အကိပူၤန့ၣ်လဲၤလီၤ. နလဲၤလီၤကတၢၢ်တၢၢ်လၢအခံဒၣ်န့ၣ်ထံၣ်ဖုသီခါလီၤ တၢ်တဲအီၤ. တဘျီန့ၣ်ခံဒီဖိမိၢ်ဒီဖိပၢ်တဖုန့ၣ် ဆ့ၣ်နီၤတဲသကိးဝဲဒၣ်နံၤနူၤ နံၤနူၤ ပတုၤလၢမုၢ်ဘၣ်လီၤက့ၤထီၣ်ဝဲလၢဟံၣ်ပူၤလၢဃီပူၤ, သ့ခဲက့ၤစုသ့ၣ်ဂီၤအီၣ်ဝဲမ့ၤအီၣ်ဝဲထံလီၤန့ၣ် မ့မ့ၢ်တဲလၢဖုန့ၣ် အဝဲသ့ၣ်န့ၣ်မံဝဲဒၣ်န့ၣ် မံ မံမံမံလၢ မုၢ်နၤခီ ဘူးဖးဖီမုၢ်တကွၢ်မုၢ်န့ၣ် ဒ်သိးဘီဝဲဒၣ်ကျိပီၣ်ထီၣ်ဖဲန့ၣ် ပၢ် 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 ကျိပီၣ်ထီၣ်ဖဲဒူပူၤသဝီပူၤန့ၣ် သီၣ်ကဒၢ ကဒၢကဒၢပှၢ်နၢ်ဟူယံလီၤ. တုၤလၢမုၢ်ဝါထီတုၤဘျီဒီး ဝါ ဖုချံးန့ၣ် တၢ်တဲဖုချံးကၢ်န့ၣ် အဝဲဘိၣ်န့ၣ်အဖိခွါဘၣ်ဃးလၢထၢၣ်ဖိမီၤဖိတၢ်ဖိတၢ်လံၤဝံၤလီၤန့ၣ် အဖိခွါဖးဘီသိၣ်န့ၣ် ကတဲာ်ကတီၤပာ်သးဝံၤလီၤဒီး ထွဲဒီးခီဒီးထိဒီခိၣ်လၢ သဝီဃၢၤဖဲကလံၤစိးတဖၣ်န့ၣ် လဲၤဝဲဒၣ်နၤ လဲၤလီၤမးတဖျၢၣ် ဖိန့ၣ်ကဘၣ်မုၢ်ဟဲထီၣ်လံ မုၢ်ထီၣ်တကုာ်ဘျီဒီး ပှၤဒူဖိတဝီဖိအိၣ်ဒီးဖဲန့ၣ်ခံဂၤသၢဂၤယံၤ အသးနံၣ်ဒုးကဘၣ် 30 ဘျဲၣ်ဘၣ် 4 နံၣ် 40 ယဲၢ်ညါနၤ ဟဲဟဲတုၤဒီးဖဲဖုချံးအိၣ်ဒီးကိး ဝဲတၢ်ဖု ဝဲတၢ်ဖု ဝဲလီၤတဲဝဲဒၣ် ယဲ တၢ်ဂ့ၢ်တၢ်ကျိၤစဲးဝဲ အဲၣ်ဒိးတဲသကိးနၤ တၢ်တဲအီၤတၢ်ဖု ဒီးတၢ်အံၤသုမၤဂီၤတၢ်လဲၣ်နၤ ဖိဒိၣ်သ့ၣ်တၢ်လံၤသ့ၣ် ဝဲမၤဂီၤဘၣ်တၢ်တဲအီၤတၢ်ဖု တၢ်ဂ့ၢ်တၢ်ကျိၤရ့ဒိၣ်လၢမုၢ်ဟဲထီၣ်ဖးထီလံဒီး လဲၤထီၣ်တစဲးဝဲန့ၣ်ဧါ ဒီးဟဲထီၣ်ဟဲထီၣ်သုတၢ်တဲအီၤ တဲကတၢၢ်ဒီးပှၤတဖၣ်န့ၣ် လဲၤထီၣ်လဲၤထီၣ်လီၤဒီး ပှၤပာ်လီၤထံဖိနိဖိဝံၤလီၤဒီး လၢအကျါန့ၣ် တဲမ့ၢ်ဘၣ်တၢ်တဲအီၤတၢ်ဖု အံၤဒုးသးကဟဲတဲပၠးနၤ တၢ်ဂ့ၢ်တၢ်ကျိၤအရ့ဒိၣ်တခါတဲဝဲဒၣ် တမတၤဒုးတၢ်ဂ့ၢ်တၢ်ကျိၤလဲၣ် တၢ်တဲအီၤဖိဒိၣ်သ့ၣ် တၢ်လံၤသ့ၣ် ပှၤဖဲမနၤကီးဒုး ဘီသိၣ်ဖးဒိၣ်တဒု တဲဝဲဒၣ် မ့ၢ်အိၣ်ဟဲကျဲဖဲလဲၣ်ဒ်တဲတဘၣ်ဘၣ် တၢ်တဲအီၤတၢ်ဖုဧၢ ဟဲလီၤဖဲဒူပူၤသဝီပူၤန့ၣ် ဟဲထီၣ်န့ၣ် ဘူးထီၣ်ဘူးလီၤလၢ သးဒဲကတီၢ်ထံးလၢသးကျီၢ်သးပနၢ်ကရၢၢ်ထံးလၢန့ၣ်တကပၤန့ၣ် ပှၤတဲကတၢၢ်လၢဒီး အသကိးဖဲနၢ်ပၤထဲ ဒီးတၢ်တဲအီၤတၢ်ဖု သးဒိၣ်ဖုတၢ်န့ၣ် တၢ်တဲဝဲဒၣ် ခးတၢ်ဝဲဒၣ်ကျိဖဲန့ၣ် အိၣ်ခံထံၣ်သၢထံၣ်န့ၣ် လီၤဂာ်လၢဘီသိၣ်ဒုန့ၣ် အတၢ်တပျံၤတၢ်ဘၣ် အတၢ်တစံၣ်လၢယံၤဘၣ် လီၤဂာ်မးတၢ်တစးဃူအဃဲယဲန့ၣ် တၢ်တဲအီၤတၢ်ဖု ဒီးသးဆိကမိၣ်သးမနၤကီးန့ၣ် သးနၢ်ဟူအဲၣ်ကျိပိၢ်န့ၣ် ကဒၢကဒၢ သးဆိကမိၣ်သးမုၢ်ဝါထီၣ်မ့ၢ်တုၤမးဒီး သးကလဲၤသံကွၢ်သုဒီးဒ်တၢ်မၤသုဟဲတုၤယဲဒီး ကဲမ့ၢ်ဘီသိၣ်တဒုခါ မၤသးယဲလီၤ သုခးန့ၢ်ယၤ ဝဲခးန့ၢ်န့ၣ်တဲတဂ့ၤ တၢ်တဲအီၤတၢ်ဖု အဃိန့ၣ်ဒီး လၢသးတကိးလၢခံဂၤန့ၣ် ဟဲတုၤလီၤန့ၣ် ခးစၢၤပၠးသးန့ၣ် ခးဒုးဘၣ်နၤ တဘျီန့ၣ် အဝဲညိက့ၤလၢတၢ်ချၢန့ၣ် အတဘၣ်တၢ်နီတမံၤအဘီသိၣ်တဒုန့ၣ် အဃိန့ၣ် သးကဟဲတဲပၠးနၤ တၢ်ဂ့ၢ်တၢ်ကျိၤယဲလီၤ တဘျီန့ၣ် ဖုချံးဆၢန့ၣ် တၢ်တဲအီၤကဲ တၢ်တဲအီၤတၢ်လံၤသ့ၣ် ဖိဒိၣ်သ့ၣ် တမ့ၢ်ဘၣ်မ့ၢ်န့ၣ် မ့ၢ်ဘၣ်ဃးဒီးလၢ ဘီသိၣ်ဒုန့ၣ် ဟဲလီၤလၢသုဒူသုဝဲသံဟံၣ်ခိၣ်သံဃၢၤန့ၣ် မၤဆူးမၤဆါဘၣ်ပှၤဒူဖိတဝီဖိအိၣ်တဂၤယၤ ဟါ ပူတဲ မၤဆူးမၤဆါ မၤဘၣ်ပှၤဒူဖိတဝီဖိဒီးတအိၣ်နီတဂၤဘၣ်မၢ တၢ်တဲအီၤ မ့ၢ်တအိၣ်နီတဂၤဘၣ်ဒီးဂ့ၤလံ တၢ်တဲအီၤ ဒီးမ့ၢ်န့ၣ်ဘၣ်မၤဂ့ၤလဲၣ် တၢ်တဲအီၤတၢ်ဖု ပျၢ်လိာ်ယဲၢ်သ့ဝဲလဲၣ်နၤ ပျၢ်လိာ်ယဲၢ်တသ့ဘၣ် ဘၣ်ဆၣ်သနာ်က့န့ၣ် သုမ့ၢ်က့ၤကုကုန့ၣ် က့ၤတဲကျၢၤဘၣ်ဃးလၢပှၤပိာ်တၢၢ်ပိာ်ခွါလၢသူၣ်ဒူသးဒူ ဃုအီၣ်ဃးတၢ်ညီနုၢ်သ့ၣ်တဖၣ်န့ၣ် အိၣ်ဒီးကျိအိၣ်ဒီးဝၣ်ဒီးချံဒီးပျၢ်ဒီးဃဲၤဒီးကွၢ်သ့ၣ်တဖၣ်န့ၣ် ကိးဖှိၣ်ရိဖှိၣ်သုသးန့ၣ် မုၢ်ဘိးကဟါ မုၢ်ဘိးကဟါန့ၣ် သုဟးလူၤစၢ်ကွၢ်ဖဲဒူပူၤသဝီပူၤန့ၣ် ဝါ မ့ၢ်ဘၣ်ဃးလၢဖုနာ်က့သ့ၣ်ဒီး ဖုကပာ်ပၠးလၢသုကျါယဲ ဒီးတၢ်တဲအီၤဖု နဲတလိၣ်လဲၤဘၣ်တဲဝဲဒၣ် နဲနကဲဒၣ်ပှၤတီခိၣ်ရိၣ်မဲပယီၢ်ပာ်ကဲနၤဒီး လဲၤလၢပသီယဲန့ၣ်တပ့ၢ်ဘၣ် ဒီးနဖိခွါအိၣ်ခံဂၤညါဒီး မ့တမ့ၢ်နပျၢ်လီၤဖးယိၤဟီၣ် မ့တမ့ၢ်ပျၢ်လီၤဖးဘီၣ်သိၣ်တဂၤမး တၢ်တဲမုၢ်လဲၤန့ၣ်နလီၤန့ၣ် ပျၢ်လီၤသးဖိခွါခံဂၤန့ၣ် မ့ၢ်နသုဟဲနီၤကးတၢ်တဲအီၤဖိဒိၣ် တၢ်လံၤ ဘၣ်မနုၤဃိလဲၣ် တၢ်သးဖိခွါခံဂၤန့ၣ် ပီလဲၤအီၣ်ပှၢ်မုၢ်ကုဒီး လဲၤခံတလၢဒီးသုဟဲတုၤညါက့လီၤ. တၢ်န့ၣ် မ့ၢ်န့ၣ်ဘၣ်နီတမံၤဘၣ် တၢ်တဲအီၤတၢ်ဖု ဒ်လဲၣ်ဒ်လဲၣ် နဖိခွါတအိၣ်ဘၣ်ဆၣ်သနာ်က့ဒီး နတလိၣ်ပာ်ဘၣ် တၢ်တဲအီၤ နသူၣ်က့သးပှၢ်တၢ်ဒီး ပှၤကညီဃုနံၣ်လံ နံၣ် 60 လံဒီး အိၣ်လံလၢဃီန့ၣ် မ့တမ့ၢ်သုနမ့ၢ်ပာ်ပၠးလၢပကျါဒီး တၢ်မ့ၢ်ကဲသးလီၢ်ခံကကုာ်ဒီး ပှၤမၤစၢၤတၢ်တချုးခံဘၣ် တၢ်တဲအီၤ မ့ၢ်ဒ်မ့ၢ်တၢ်တဲအီၤတၢ်လံ ကဲမ့ၢ်န့ၣ် အိၣ်ခိးကၠိဖိနၤဖုဒဲး အဒီးဖုဒုးကက့ၤဟံးန့ၢ်သုကျိချံပှၤသၣ် တနၢ်တခါ ဟါ ဒီးမၤမနုၤလၢကျိချံပှၤသၣ်လဲၣ် တၢ်တဲအီၤ တၢ်ဖု ကျိချံပှၤသၣ်တၢ်အူတၢ်ပီန့ၣ် မၤကျိချံပှၤသၣ်ဝဲသ့ တၢ်တဲအီၤတၢ်လံ ကနၣ်လၢသုတဲတၢ်ပိစၢ်န့ၣ် ဘီသိၣ်တဒုန့ၣ် တမ့ၢ်ဘီသိၣ်မုၢ်ဆ့ၣ်မုၢ်ဝဲၤယီၤလဲၣ် သုခးလၢကျိ သုခးလၢတၢ သုခးတၢကျိဘၢဘၢမးဒီး တကးဝဲအဃုာ်အဃဲဒီး တမ့ၢ်ဘီသိၣ်ကလီကလးဘၣ် ပှၤတမ့ၢ်ဘၣ် တၢ်တဲအီၤတၢ်ဖု မ့ၢ်နသ့ၣ်ညါတၢ်မံၤမံၤဟါ မ့ၢ်သ့ၣ်ညါတဲကျၢၤသးယသ့ သ့ၣ်ညါဒီးမနုၤလဲၣ် တၢ်တဲအီၤတၢ်လံ ဒီးဘီသိၣ်တဒုန့ၣ် တတိၢ်ဘၣ်လၢဖုနီတဘျီဘျီန့ၣ်က့ဒီး နၢ်ဟူလၢဖု နၢ်ဟူလၢသုတဲပၠးသးဒီး နၢ်ဟူလၢသုတဲပၠးဖုဒီး ဖုနၢ်ဟူညါဒီးဖု ခိးကၠိဖိဖုဒဲး မ့ၢ်ဒ်လဲၣ်ဒ်လဲၣ် ဖုက့ၤန့ၢ်သုကျိချံန့ၣ်နၤဝဲ ကျိချံတၢ်အူတၢ်ပီန့ၣ် အိၣ်တအါဘၣ် တမ့ၢ်ဖုမ့ၢ်ဟ့ၣ်လီၤနသုဒီး သုက့ၤနီၤလီၤက့ၤသုသးန့ၣ်နီၤ တဲကတၢၢ်လီၤဒီး အဝဲတကၢၢ်ထီၣ်က့ၤတက့ၢ် ဝဲနုာ်ဖဲဒၢးကိးပူၤန့ၣ် က့ၤဝဲနုာ်ဖဲဒၢးကိးပူၤန့ၣ် ဂ့ၤဂ့ၤမးဃိလီၤ တၢ်ထံတၢ်တီကစၢ်သ့ တၢ်အံၤထွဲကွၢ်ထွဲဘၣ်သးပှၤဒူဖိတဝီဖိတက့ၢ်နၤတၢ်အံၤ ခါခါဘၣ်ကွၢ်ဆၢၣ်မဲာ်ဒီးဘီသိၣ်ဝံၤနၤတဒုဒီး ပှၤမ့ၢ်သးဖိခွါဒီး မ့ၢ်သံက့ၤလၢချ့လၢဆိဒီး သးသးကမုာ်တစဲး သးဖိခွါဒီးသးအဲၣ်ဒံးသးအဲၣ်လီၤ မၤတၢထီၣ်တၢလီၤတၢ်ယဲဒီး တမ့ၢ်တၢ်လၢအဘၣ်ဘျီးဘၣ်ဒါဘၣ် သးကျိချံပှၤသၣ်တခါအံၤ တမ့ၢ်လၢမၤသံဝဲဒၣ်သးဖိခွါန့ၢ်ဘၣ် ဘၣ်ဆၣ်သနာ်က့ဒီး မၤဆူးမၤဆါအီၤဒီးကန့ၢ်ဝဲယဲလီၤ ဝဲတဲကတၢၢ်န့ၣ် ထုးဒီးဖဲတၢ်ဘိၣ်ပူၤတဘိ ကျိချံဒီးအိၣ်ပှဲၤဖျၢၣ်ပှဲၤဖျၢၣ်ဒီးတဲဝဲယဲဘၣ် ဟဲထီၣ်ကၠီကဲတၢ်တဲအီၤအံၤတၢ်လံ က့ၤနီၤလီၤသုသးမ့ၢ်တဂၤခံဖျၢၣ်သၢဖျၢၣ် တဂၤတဖျၢၣ်ခံဖျၢၣ်နၤဟါ အဒုးကျိချံအိၣ်တၢ်ပှဲၤလီၤ တၢ်အူတၢ်ပီလၢသးသုလၢအသးသ့ၣ်တဖၣ်န့ၣ် အါဒွဲဖု ဘၣ်ပိာ်လီၤထွဲဒၣ် အံၤဒုးကျိချံတၢ်အူတၢ်ပီမ့ၢ်အိၣ်တဂၤတဖျၢၣ်ခံဖျၢၣ် တဂၤတဖျၢၣ်ခံဖျၢၣ်က့ၤဒုး သးတကိၢ်လၢၤဘၣ် တၢ်အံၤဒုး ဒ်လဲၣ်ဒ်လဲၣ်ဘီသိၣ်ဒုးကဘၣ်လဲၤဒၣ်ဟီ ကဲမ့ၢ်ဖုက့ၤဆိထီၣ်ပဲာ်ဒီးနီၢ်တၢ်တဲအီၤ ဘၣ်က့ၤစံယိန့ၣ်ဒီး ပှၤလဲၣ်န့ၣ်တဖှဲးဒီး တၢ်ဘျုးတၢ်တဲအီၤတၢ်လံဧၢ ဖိဒိၣ်သ့ၣ်ဧၢ တၢ်ဘျုး တၢ်ဘျုးဒီး တဲကတၢၢ်န့ၣ် အဝဲသ့ၣ်စံၣ်ဒီးဒီးလဲၤဝဲန့ၣ်ဒီး အိၣ်ပမ့ၢ်တဲဒီးလၢအယံၤန့ၣ် တၢ်တဲဒၣ် အိၣ်ဒီး ဖါတံၢ်မိၤဆိဒီးခံဂၤယဲနၤဧၢ အသးနံၣ်ဒီးပှၤကညီ 30 ဘျဲၣ် 40 40 လၢန့ၣ်က့လီၤ ဝဲဖါတံၢ်မိၤဆိခံဂၤန့ၣ် ဘၣ်လၢအကျါတၢ်မၤသးန့ၢ်ဝဲမါညါဘီၣ် အမါဒီးကအိၣ်ဒၣ်နံၣ် 24, 25 နံၣ် အတၢ်ဒိၣ်ပှၤမုၢ်ဂ့ၤယဲနၤ တဲအပိစါန့ၣ် ပှၤဝဲသ့ၣ်ခံဂၤန့ၣ်ဒီး ဟးဃုအီၣ်ဃးတၢ်ပှဲၤဘျီလၢဒီး ပျးသးခံကိးဘျီဒဲးလီၤ. တၢ်မ့ၢ်အဝဲအိၣ်တၢ်လၢသဝီကၢ်ဃၢၤတဖျၢၣ်, အိၣ်သဝီကၢ်ဃၢၤတဖျၢၣ်နာ်က့သ့ၣ် သဝီခံဖျၢၣ်န့ၣ် လဲၤဟးအိၣ်သကိးလိာ်သးထီဘိလီၤ. တဘျီန့ၣ် အဝဲမိၤဆိဖးဒိၣ်ခံဂၤန့ၣ် တၢ်တဲဝဲဒၣ် ဖဲန့ၣ် ဘူးဒီဘူးလီၤလၢမုၢ်ကလီၤနုာ်လၢကစၢၢ်ချၢန့ၣ်, ဝါ မိၤဆိဖးဒိၣ်လွဲတဂၤန့ၣ် တဲဝဲဒၣ်ဒိၣ်ဖုန့ၣ်, ကဲ, တၢ်တဲဒိၣ်ဖု, တမံၤမံၤတမံၤန့ၣ် မၤဖျဲးနခီၣ်တစဲးသု, လၢဒီးကကုဒီးမုၢ်ကလီၤနုာ်န့ၣ်ဝဲလၢကစၢၢ်ချၢဒီး အံၤပကဘၣ်လဲၤတဲဒၢပူကၠီၣ်ဒ့ လၢမီပူၤတပၤန့ၣ် တၢ်တဲအီၤဒိၣ်ဖု, န့ၣ်နကရီကဒါဒီးကဲလဲၣ်, တၢ်ယဟဲကိးနၤလၢဂီၤဂီၤနီၢ်ကၢၤဒီး ပနမ့ၢ်နန့ၢ်မါညါဘီၣ်လီၤဒီး ကလိလိနကလဲၤနကွၢ်နအဲၣ်ဂၤနဖူလဲၤဖူသူဖဲန့ၣ်လဲၤလိာ်. အဒိၣ်ဖု, န့ၣ်နဟးတဲကြီဟးတဲနါကိး ဟးယၢၤထီၣ်သးဖိမါမံၤလၢခ့ပူၤလၢပှၢ်ပူၤယဲန့ၣ်, ဒီးဒ်လဲၣ်ဒ်လဲၣ်ဂ့ၤဒီး သးအဲၣ်ဒိးလၢပလဲၤတုၤဆိမး ဖဲမီပူၤန့ၣ် မၤဖျဲးအီၤနခီၣ်တစဲးဖိ တၢ်လီၢ်တၢ်ကျဲဝဲန့ၣ် တမ့ၢ်ဒ်သိးလၢတဝီခိၣ်တဝီဃၢၤဘၣ်, လီၤဘၣ်ယိၣ်တၢ်မး, လီၤဘၣ်ယိၣ်န့ၣ်မ့ၢ် တၢ်တဲအဒိၣ်ဖု တၢ်သးမၤကျဲလီၤသးခီၣ်သးလူၤပၠးနခံလဲၤလိၤလံ. တမ့ၢ်ဘၣ်ဒိၣ်ဖု, မ့ၢ်ဒီးပဟဲဒီးတၢ်တဘျီညါ ဘၣ်ယၤတၢ်လီၢ်တၢ်ကျဲပဟဲမးမးဒီး မ့ၢ်တၢ်တနံၤညါမ့ၢ်တၢ်လီၤတိၢ်လီၤဆီတၢ်လဲၣ်, ထိၣ်ဖိလံၣ်ဖိ ထိၣ်မံၤဆီမံၤအကလုၢ်တသီၣ်လၢ်နၤ တၢ်တၢ်ဘှ့ၣ်တၢ်ဘှီၣ်တၢ်လဲၣ်. ဝ့ၢ် အကၠီန့ၣ်ကနၣ်ထံတၢ်ဃဲဃဲဃဲ, ကဲ, မ့ၢ်န့ၣ်ဘၣ်တၢ်အိၣ်သးဒ်တလိၤညါလၢၤဘၣ်, ဒ်လဲၣ်ဒ်လဲၣ်ဒီး ပှၤဒိၣ်ဖု, မၤဖျဲးထီၣ်ခီ မၤဖျဲးထီၣ်ခီဝဲဒၣ်, အံၤဒ်ဘၣ်မၤလၢချ့လၢဆိလီၤ. အီၣ်နၤမၤချ့လၢဆိန့ၣ်မ့ၢ်ဒၣ်တၢ်ဒိၣ်ဖု, အန့ၣ်နကဲဒၣ်မိၤဆိဖးဒိၣ်န့ၣ် အိၣ်ဒီးနတၢ်အူတၢ်ပီမ့ၢ်နပျံၤတၢ်ဖုးတၢ်ဘၢဘၢနမ့ၢ်ဝဲလဲၣ်နၤ ဒီးပျံၤတၢ်ဒ်တမ့ၢ်ဘၣ် တၢ်တဲအီၤဒိၣ်ဖု, ဘၣ်ဆၣ်သနာ်က့ဒီး ပှၤကညီအိၣ်ဒီးတၢ်အူတၢ်ပီန့ၣ်သ့ၣ် နကဘၣ်အိၣ်ဒီးနတၢ်ပလီၢ်ပဒီက့ၤ, ကဲ, နတဲအါတဲစှၤရ့နၤပှၤ, ဒီးတဲအါတဲစှၤတမ့ၢ်ဘၣ် လဲၤပၠးခီခီတဲပၠးခီခီနၤဧၢ, မၤခီဖျဲးမး ခံဂၤန့ၣ် ဖြးဖြးဖြးနၤ, ပှၤတမ့ၢ်ဘၣ်တၢ်တဲအီၤဒိၣ်ဖု, တၢ်တူၢ်ပဒုးသးလၢပှၤကွၢ်ခူသူၣ်ခူလံၤဝဲတဂၤလဲၣ်နၤ သးနကသ့သးတူၢ်ဘၣ်ဖးယံာ်လံ, န့ၣ်နကဲထီၣ်မိၤဆိနပီၢ်တူၢ်ဘၣ်ကကါလၢ်, မၤဃီမ့ၢ်ဖျဲၣ်ထွဲဒၣ်. ပှၤခံဂၤန့ၣ်လဲၤညါပြီဖျးပြီဖျးပြီဖျးနၤ, တၢ်မ့ၢ်ပှၤအိၣ်လၢအလီၢ်ခံလၢန့ၣ် ကပၤန့ၣ်တဘိတယံၤန့ၣ်, ပှၤကွၢ်ထွဲခံဒီးန့ၣ် တမ့ၢ်လၢပှၤဂုၤပှၤဂၤဘၣ်, ဘၣ်ဝဲဒၣ်ပကတဲမးဖးယိၤဟီန့ၣ်, ဖးယိၤဟီန့ၣ် ကွၢ်နံၤကမူကမူကမူ, မ့မ့ၢ်လၢနသုခံဂၤဒီး တၢ်တနၤညါဒ်သးကဘၣ်အီၣ်ဆိနသုနီတဂၤနၤ, ဘၣ်မနုၤဃိလဲၣ် ကခါဒီးမုၢ်တဟါဒံးဘၣ်ဒီး တအဲၣ်ဒိးထိၣ်လီၤကဲသးလၢဘီသိၣ်ဒံးဘၣ်. အဃိန့ၣ် တၢ်လၢဃုအီၣ်ဃးတၢ်ပှၤကူပှၤကညီလၢခ့ပူၤလၢပှၢ်ပူၤယဲလၢသဝီကါဃၢၤဒီး ညီဒံးတၢ်မၢ လၢသးဒူပူၤသဝီပူၤဒီးကခါဒီး ဖဲမနၤကွၢ်န့ၣ် ပှၤခးတၢ်သးလၢကျိ ဘၣ်ဒီးတဘၣ်တၢ်မၤတၢ်မၤဒုးလဲၤမၤသွဲဆါညါက့လီၤ. တၢ်မၤကခါနၢ်ဟူဒီးလၢအပၢ်န့ၣ် ဟ့ၣ်နီၤလီၤဝဲပှၤဒူဖိသဝီဖိ ပိာ်တၢၢ်ပိာ်ခွါသ့ၣ်န့ၣ် ကျိချံတၢ်အူတၢ်ပီ, ကစၢ်ဆိကမိၣ်ဝဲဧၢ, မ့ၢ်တက့ၤမၤတၢထီၣ်တၢလီၤဒၣ်ဒူပူၤကစၢ်ဒူကစၢ်သဝီဘၣ်ဆၣ်သနာ်က့န့ၣ် ပှၤဒူဖိသဝီဖိလၢကါဃၢၤအိၣ်ဒီးဒုးဟးဃုအီၣ်ဃးတၢ်က့ ညီဒိၣ်န့ၢ်ဒံး အဲၣ်တကွံသးဘ့ၣ်န့ၣ်မၢ ပှၤမ့ၢ်တဲလၢအဖုၣ်န့ၣ် လၢန့ၣ်ခံဂၤန့ၣ် လဲၤခီဖျိမး မုၢ်ဒိၣ်အိၣ်ဒီးကလၢကလီလၢကစၢၢ်ချၢလီၤ. ပှၤမ့မ့ၢ်တၢ်လီၢ်ခံဂၤန့ၣ် ဝဲထွဲဒီးဖုခိးယဲၢ်ထွဲထွဲ, အါ ခိးကျိမၤမ့ၢ်ဖျဲၣ်ထွဲဒၣ်, ဟဲတလၢက့ၤထံဖိကျိဒီးမၤခီမ့ၢ်ဖျဲၣ်. ပှၤဝဲမၤခီဖျဲၣ်ဖျဲၣ် ကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤ သးပ့ၤနီၣ်ကွၢ်လီၤလၢခီၣ်ထံးဒီး အိၣ်လၢတၢ်လီၤဆၢၣ်လီၤညၢၢ်ဖဲန့ၣ်တခါ, အိၣ်ဒီးသ့ၣ်ဂံၢ်ဖဲန့ၣ်တဘိ. အဝဲလဲၤခီဖျိဖျိခီၣ်ဘၣ်ကွၢ်န့ၣ် ခီၣ်လီၤကွၢ်လီၤအီၣ်ကြးညါ ပီၤန့ၣ်, အံၤ ဒီပုၢ် မၤစၢၤထံ မၤစၢၤထံ, ဒီပုၢ်ပတုာ်ဒီးဖျီၣ်နၤန့ၣ် ဒီပုၢ်, တထံၣ်ဒီးမနုၤလဲၣ် နပှၤအီၣ်ဒ့ၣ်ဝဲ, န့ၢ်ပှဲၤဘ့ၣ်လီၤတဝဲ န့ၢ်ပှဲၤဘ့ၣ် န့ၢ်ပှဲၤဘ့ၣ်န့ၣ် တဲတဂ့ၤ မၤစၢၤတထံၣ် ပှၤလၢခီၣ်လီၤဖိးထွဲလဲၣ်ဒၣ်, ချ့လိာ်ညါဒီး ဆါတၢ်လၢတဝဲ မၤစၢၤဒ် မၤစၢၤဒ်ဖု, အဝဲဟဲက့ၤဖြီဖြီအပှၤဖီကွၢ် ဒီပုၢ်ဖီတကၠိၢ်တဖီတကၠိၢ်တဖီ ခီဆါတၢ်မး, ချ့လံဘၣ်ဒီးချ့လံဒၣ်ဒ် တၢ်လၢပကရီကဒါခီခီဒီး န့ၣ်နမၤလဲၤထီၣ်ဒီးတၢ်ဆၢကတီၢ်ခီခီဒ်ဖဲလဲၣ်, ဝဲမၤလီၤအၢတၢ်ဆၢကတီၢ်မ့ၢ်ဘၣ် ဒီပုၢ်တၢ်ပကရီကဒါယဲဒၣ်အံၤ, တၢ်တဲဒီးလၢတၢ်ဂ့ၢ်တၢ်ကျိၤကဲသးယဲဘၣ်, မၤက့ၤကလီၤတဝဲ, မၤကလီၤဒ်တဲတဘၣ်ဘၣ်နၤ ပမ့ၢ်လဲၤလၢမိၢ်ပူၤတတုၤန့ၣ်ဘၣ်ဒီး ပလဲၤတတုၤလၢၤဘၣ် မုၢ်ကဟးန့ၢ်ဘၣ်တၢ်ဘၢၣ်စၢၤလီၤ, လဲၤမ့ၢ်တုၤန့ၣ်တဲတၢ်ဖိကၠီၣ်တချုးလၢၤဘၣ်, ကဲမ့ၢ်တမံၤမံၤတမံၤဒီး တၢ်တနၤညါဒ် ပကဘၣ်မံတီၢ်ဖဲတၢ်တခွ့တခီအံၤလီၤ. တၢ်မုာ်တၢ်တခွ့တခီန့ၣ် ကွၢ်ထံၣ် သ့ၣ်ဖးဒိၣ်လဲၤလဲၤ နကတဲဒၢဖိကၠီၣ်တဲတသ့, တမ့ၢ်သ့ဒီး နကလဲၤထီၣ်လၢသ့ၣ်ခံဝၣ်ခံန့ၣ်တသ့ဒီး, မ့ၢ်မၤက့ၤလီၤတဝဲတဖု, လၢတၢ်မဲာ်ညါန့ၣ် ဘၣ်ယၤဒီး ဘၣ်ယၤအိၣ်လၢၢ်ဖးဒိၣ်ဖဲန့ၣ် ခံဖျၢၣ်သၢဖျၢၣ် ပလၢအိၣ်ဘူးအိၣ်သါဖဲလၢၢ်ဖးဒိၣ်ကဆိးမနုၤဒုကဆိးဖဲန့ၣ် ဝံၤလီၤတၢ်တနၤညါအံၤ, ကဲဂဲၤထၢၣ် အဝဲတဝံဒီပုၢ်န့ၣ် လဲၤကပံာ်ကပာ်ကပံာ်ကပာ် တၢ်မၤဒီးခီၣ်မ့ၢ်တဆါဘၣ်ဒီး လဲၤတဖျၢၣ်ဘိတတုၤယလဲၣ် တၢ်မၤခီၣ်ဆါန့ၣ် လဲၤကလိလိကတုၤန့ၣ် လဲၤမးဆဲး ဆဲး ဆဲး အဝဲလဲၤ လဲၤဖဲလူၤဆ့မၤဆ့လဲၤတုၤဝဲဒၣ်ဖဲလၢၢ်ဖးဒိၣ်ဖဲန့ၣ် ခံဖျၢၣ်သၢဖျၢၣ်န့ၣ် ပှၢ်ပူၤမံန့ၢ်ဝဲဒီပုၢ်န့ၣ် ဒီပုၢ်ကညီ ခီၣ်ချ့နီၤ ဝဲ လၢဝဲန့ၣ်တဂၤဒီး ကဲဒီပုၢ်ခိးကၠိကၠိဖိနီၤတဝဲ, ပှၢ်လဲၤဃုန့ၢ်ဝဲသ့ၣ်မုၢ်ဝၣ်ဘိ လဲၤက့ၤစၢၤပာ်ပူထီၣ် ဟဲက့ၤစၢၤပာ်ပူအကွၢ်တနၤဂီၢ်ယီၤလံအယီၤလံ တၢ်သ့ၣ်မုၢ်ဒီးရ့ဒိၣ်ဟဲ မုၢ်နၤတၢ်ခဲလၢခ့ပူၤလၢပှၢ်ပူၤယဲ, ပှၢ်ဘျီန့ၣ် မၤကဲၤလီၤဝဲမ့ၣ်အူဖးဆါလံ, မၤကဲၤလီၤဝဲမ့ၣ်အူဖးဆါန့ၣ် ဖၠးပနံၤမဟါလီၤတၢ် လၢတၢ်ကရီကဒါန့ၣ် အဝဲသ့ၣ်ခံဂၤန့ၣ်ဒုးတပာ်သူၣ်ပာ်သးဘၣ်ဘၣ်. ဘၣ်ဃးလၢတကံၤဖိဒွဲၣ်ဖိန့ၣ် တၢ်ဖိတၢ်လံၤတၢ်ဖိလံၤဖိဃၢ်န့ၣ် တကိးသီၣ်နီတမံၤမံၤဘၣ်. အတၢ်အိၣ်မၤညါဝ့ၢ်ပြးကျါနၤ. ပှၢ်ခံဂၤန့ၣ်ကဖီအီၣ်တ့ၢ်အီၣ်ဖျီၣ်ဒွဲၣ်ဖု နခီၣ်ကိၢ်ညၣ်လီၤတစဲးလံဧါတဝဲ. ကိၢ်ညၣ်လီၤဒုးတကိၢ်ညၣ်ဘၣ်တဝဲဒၣ် တၢ်ဘၣ်ကိၢ်ကိၢ်လၢၤလၢၤဒီး မ့ၢ်နကပျုၢ်လီၤဝဲတဝဲ. ပှၢ် ခဲန့ၣ် ပှၢ်လၢန့ၣ်ဖီတၢ်ကျၢကျၢကျါကျါ ကျၢကျၢကျါဖဲန့ၣ်တပျၢ်ဖိန့ၣ်, ပှၢ်လၢ ဘူးလီၤလၢထံကျိနီၢ်ပၤထဲဖဲဝဲခီဂာ်န့ၣ် တကၠိဖိတၢ်သီၣ်ညါပြီပြး ပြီပြးလၢတၢ်ခံးကျါနၤ. ပှၢ်ဝဲသ့ၣ်ခံဂၤန့ၣ် နၢ်ဒ့ယဲနၤ, ထီၣ်ထီၣ်ကျိန့ၣ် လၢန့ၣ် ခီၣ်ဆါန့ၣ် ပှၤသးပ့ၤနီၣ်သးတဖျၢၣ်ဖိညါန့ၣ်, ထီၣ်ထီၣ်ကျိန့ၣ် ပညိၣ်ဃီၤဝဲဃဲ, တဖု နၤလီၤတဝဲ တၢ်ခီၣ်ဆါန့ၣ်သံကွၢ်, ကနၣ်လၢအပိၢ်ဒီး မ့ၢ်ဒီးဆၣ်ဖိကီၢ်ဖိဘၣ်လဲၣ်, ကဘၣ်ဒီးလၢမုၢ်နၤတၢ်ခံးဒီး မိၤဆိဟးဃုအီၣ်ဃးတနီၤနီၤဒီး, ဒီးတၢ်ဟးလၢမုၢ်နၤတၢ်ခံးဖဲလဲၣ်, ကဲ, ဒ်လဲၣ်ဒ်လဲၣ်န့ၣ် သီၣ်သၢဒီး ကနၣ်ဆီလၢခီလီၢ်ဟးသီၣ်ဒံး အိၣ်ဘှံးအိၣ်ဘှီၣ် အိၣ်ဘှံးအိၣ်ဘှီၣ်ပြး, မ့ၣ်အူဒုးပိၢ်ထီၣ်ထီၣ်ထဲ ထီၣ်ထဲနၤ, ကၠီဖိန့ၣ် တၢ်သီၣ်ပြီပြး ပြီပြးလၢသ့ၣ်ဖးဒိၣ်ချုးန့ၣ် အကလုၢ်လီၤမး, ကလုၢ်မးဒီးကၠီဖိန့ၣ် တၢ်ကိးသီၣ်နီၤ, ဟူ, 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 ပှၤအိၣ်ဖဲန့ၣ်တဂၤဂၤအီၤ, အိၣ်ဖဲန့ၣ် အိၣ်ဖဲန့ၣ်တဒူၣ်ဧါ, ဒူၣ်ဖု သီၣ်ထီၣ်လၢပိာ်ခွါကလုၢ်မးတဝဲဒၣ်, သီၣ်ထီၣ်ပိာ်ခွါကလုၢ်ဒီး နစံးဆၢက့ၤအီၤဒီးတဝဲဒၣ်, နဝဲ ခိးခွါသီၣ်ဘၣ်ဒံး, ပှၤအခီၣ်ဆါန့ၣ်ဒ် ကိးလၢနၤ, ဟူ, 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 အိၣ်လၢအံၤ အိၣ်လၢအံၤ အိၣ်လၢအံၤ, မၤတၢ်လဲၣ်နၤ ဟါ ကၠီသူကၠီဝါလၢမုၢ်နၤတၢ်ခံးန့ၣ် ဟါ ဝူ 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 ကလဲၤလီၤခါနီၤ ခးဝဲတဂ့ၤဟီၣ်တဝဲ ကဲပှၤကညီလီၤ ကဲပှၤကညီလီၤ. အဝဲခံဂၤသ့ၣ်ခံဂၤန့ၣ် မ့ၢ်န့ၣ်ဟဲလီၤဟဲလီၤ. ခံဂၤန့ၣ်ထုးလီၤက့ၤဝဲကျိန့ၣ် တၢ်ဟးလၢမုၢ်နၤတၢ်ခံးလၢခ့ပူၤလၢပှၢ်ပူၤန့ၣ် တကိးလိာ်သးမံၤသၣ်ယံၤဘၣ် မ့ၢ်သ့ၣ်ညါန့ၣ်သ့ၣ်တကိးဘၣ်မးဒ်ဧါ ကိးကၠီကၠီလၢဝူဝူဟ့ၣ်လီၤဝဲဆဲးယဲန့ၣ် အဝဲလဲၤဘူးထီၣ်ဘူးထီၣ်ဘူးထီၣ်န့ၣ် မိၤဆိမၤသးလၢဒိၣ်ကတၢၢ်န့ၣ်ကွၢ် ပရၤဘၣ်ကဒီးလၢ ဖိဒိၣ်ဖးယိၤဟီၣ်မး တၢ်တဖု ဖိဒိၣ်အသးသ့ၣ်ညါမး ဖိဒိၣ်ဖးယိၤဟီၣ်ဂၤအံၤ တၢ်ထံၣ်လိာ်သးလၢညါလၢပှၤတနီၣ်ဘၣ်လၢၤ အပၢ်န့ၣ်ဟးဃုအီၣ်စုအီၣ်တၢ်မၤမး ခံဂၤန့ၣ်ဒီပုၢ်ဝဲၢ်ခံန့ၣ် ဟးဃုအီၣ်ဃာ်တိသးပှၢ်ဘျုးဘျီညါ သးသ့ၣ်ညါ သးသ့ၣ်ညါဒွဲ ပာ်လီၤကျိ ပာ်လီၤကျိ ပာ်လီၤဝဲကျိလီၤဒီး ဖီလီၤတၢ်တဲအီၤဖိဒိၣ် ဝဲဒၣ်တၢ်အံၤနမၤလၢမုၢ်နၤတၢ်ခံး မၤလၢမုၢ်နၤတၢ်ခံး တၢ်တဲအီၤဖါတံၢ် ဖီလီၤတၢ်အံၤ လၢတဂၤဘၣ်မလီၤ လၢတဂၤအံၤဟးတကွၢ်ပူၤကွၢ်ကျဲဘၣ် ကဲမလဲကဲပှၤမုၢ်ပှၢ် လီခီၣ် မၤယလဲၣ်သ့ၣ်ညါမးခီၣ်ချ့ ဝဲနတၢ်အံၤဒီးဖါတံၢ်ဧၢ ဒီးမုၢ်နၤတၢ်ခံးန့ၣ် ဟးလၢခ့ပူၤလၢပှၢ်ပူၤန့ၣ် သုခံဂၤသုတမၤလၢဒဲဖိကၠီ သုမၤလၢသ့ၣ်ခီၣ်ထံးဝၣ်ခီၣ်ထံးယဲဒ်ဟီၣ်ခိၣ်ဒုးလ့ၤကဲဒ် သုတပျံၤလၢဘီၣ်သိၣ်တၢ်ကွဲၤကအီၣ်တုၤကအီၣ်ကလီၤသုယၤ တၢ်တဲအီၤ ဖိဒိၣ် ပျံၤဒ်ပျံၤနၤဒ်တဲ တၢ်မၤမ့ၢ်တ့ဒဲဖိကၠီနာ်ကသ့ၣ် လၢတဂၤထီၣ်တသ့ဒီး တမ့ၢ်ဘၣ် တၢ်တဲအီၤ ဖိဒိၣ် တၢ်အံၤတထံၣ်လၢနဘၣ်ဖးယံာ်လံဒီး နပာ်အိၣ်ဆူၣ်အိၣ်ချ့ယၤ သးပာ်အိၣ်ဆူၣ်အိၣ်ချ့လီၤမး ဒီးဖျီတၢ်အံၤ နဟးဃုအီၣ်ဃာ်တၢ်တဘျီညါ နဟးတဂၤလၢ် နပုၢ်ဒ့ဖးဘီၣ်သိၣ်မး သးပုၢ်ဒ့န့ၣ် မၤစၢၤမၤပာ်တၢ်လၢ ဃုာ်ပူၤလၢသ့ၣ်ပူၤလၢန့ၣ်တကပၤမး တၢ်တဘျီညါသးဟဲဃုအီၣ်တၢ်တဂၤလဲၣ် တၢ်တဲအီၤ အလိၤန့ၣ်နၢပှၢ်နၤ နၢပှၢ်ဒ်သိးလၢဘီၣ်သိၣ်ယဲန့ၣ်နၤ ဖါတံၢ်မိၤဆိဒီး ပာ်သူၣ်ပာ်သးယဲဘၣ် တမ့ၢ်ဘၣ် တၢ်တဲအီၤ ဖိဒိၣ် တၢ်တနံၤညါဒ်နဃုအီၣ်ဃာ်တၢ်ကဘၣ်မံၤမံၤယဲသၢ ဒီးနလိၤနၢပှၢ်တၢ်လဲၣ်နၤ တၢ်တဲအီၤ လိၤနၢပှၢ်ဝဲ တၢ်တဲအီၤဖါတံၢ် လၢထံကျိဝၣ်ဘးခီဖဲန့ၣ်တကပၤန့ၣ် လၢတၢ်ခံးကျါန့ၣ်တကပၤမး သးခးန့ၢ်မ့ၢ်ဘီၣ်သိၣ်ဖးဒိၣ်ဒုမး တဝဲတပြံဘၣ်ဘီၣ်သိၣ်ဒုန့ၣ် ကနဲၣ်သးပနၢ်ဖိဒီဒုညါတဝဲဒၣ် ဟါ မ့ၢ်ဝဲလဲၣ် တၢ်တဲအီၤ ဖိဒိၣ် နခးန့ၢ်ဘီၣ်သိၣ်ဖးဒိၣ်တဒုညါ ခးန့ၢ်ဘီၣ်သိၣ်ဖးဒိၣ်တဒု ဖိဒိၣ် ဖါတံၢ် ပှၤဘီၣ်သိၣ်ဖးဒိၣ်တဒုန့ၣ် ပှၤကံၣ်ဃ့ဂ့ၤမး ဘီၣ်သိၣ်ကံၣ်ဃ့ယဲ စးထီၣ်မ့ၢ်ယကဲဒၣ်မိၤဆိဘၣ်ယၤ တထံၣ်ဘၣ်နီတဘျီဘျီဘၣ် အကံၣ်ဃ့အသူခါန့ၣ် အတၢ်အါဒိၣ်န့ၢ်အဘီဒ့ တၢ်တဲအီၤ ခါခါန့ၣ် သးလဲၤက့ၤ သးမၤန့ၢ်အဘ့ၣ်မူနီၢ်လံ သးဘျးလီၤလၢန့ၣ် တၢ်တဲအီၤ ဟါ ဒီးမ့ၢ်န့ၣ်ဖါတံၢ် နအဲၣ်ဒိးလဲၤကွၢ်ယၤ အဲၣ်ဒိးလဲၤကွၢ် အဲၣ်ဒိးလဲၤထံၣ်နမံၤ ဒီးသးဒိၣ်ဖုအသးသူၣ်ကိၢ်သးဂီၤတၢ်လၢဂီၢ်ယဲ တၢ်ခီၣ်ဆါမနၤဆါ အဒိၣ်ဖုန့ၣ် ကွၢ်တၢ်မ့ၢ်သးလိၣ်ဘၣ် တၢ်တဲအဒိၣ်ဖု သးအိၣ်ဒီးလၢဖးဒိၣ်ကဆိးကဲအံၤ ဘၣ်ဒီးတၢ်ဟဲကြီတဘူးယၤ မ့ၢ်ဟဲဒီးစုလိၤအိၣ်ဒီးကျိကဲဒီး ဘၣ်ခးပီၢ်ယၤ နမ့ၢ်ဘၣ်သးလဲၤကွၢ်လဲၤကွၢ်ဆိသ့ၣ်တဝဲဒၣ် ဒီးကဲဖိဒိၣ် မ့ၢ်အိၣ်ဖးယံၤယၤ အိၣ်ယံၤဘၣ်တဝဲ အိၣ်တၢ်ဘၢၣ်စၢၤလီၤ လဲၤတုၤန့ၣ် နကတိၤလီၤကျဲဆဲးဖးဒ့ဖဲန့ၣ် အထွဲတကပၤန့ၣ် လဲၤတိၤလီၤတၢ်တဲအီၤ ဒီးမ့ၢ်န့ၣ်ကဲန့ၣ်ဖျိးထီၣ်တဝဲ တကၢဒီခံဒီး အဝဲလဲၤပျးဝဲဒၣ် ပကတဲမး မ့ၢ်ဘၣ်ဃးလၢဖးယိၤဟီၣ်အခံန့ၣ် မ့ၢ်မ့ၢ်အဖါတံၢ်တဂၤတပာ်သူၣ်ပာ်သး ဆိကမိၣ်တၢ်နီတမံၤ မ့ၢ်မတၤဒုးထီၣ်ဘၣ်သူၣ်ထီၣ်ဘၣ်သးလဲၣ် တပလီၢ်သးယဲဘၣ် ခံမံၤတမံၤဒီး အဝဲသ့ၣ်ညါသ့ၣ်ခီၣ်သးလၢညါထံၣ်ဘၣ်သးဒီး အဘျီတဖၣ်အဘျီသ့ၣ်ညါသ့ၣ်ခီၣ်ဘၣ်သးအဃိန့ၣ်ဒီး တဆိကမိၣ်ဝဲနီတမံၤယဲဘၣ် တဘျီလဲၤပျးဝဲဖးဝဲဒၣ်ဖးယိၤဟီၣ်ခံန့ၣ် အဝဲလဲၤ လဲၤ လဲၤယံာ်ထီၣ် ယံာ်ထီၣ်ဘူးကတုၤဝဲကျဲဆဲးဖးဒ့လီၤဒီး ဖးယိၤဟီၣ်န့ၣ်တၢ်တဲအီၤဖါတံၢ် အသးပ့ၤနီၣ်တဲနၤတၢ်တမံၤ လဲၤမ့ၢ်တုၤဖဲကျဲဆဲးဖးဒ့န့ၣ် နလဲၤနၤဖဲအထွဲတကပၤန့ၣ် နဟါ သးဝဲသးကလဲၤလၢအစ့ၣ်တကပၤ ဒီးနလဲၤမၤမနုၤဒ်လဲၣ် တၢ်တဲအီၤဖိဒိၣ် လဲၤလၢအစ့ၣ်တကပၤန့ၣ် အစ့ၣ်တကပၤန့ၣ်ဟီဒ်န့ၣ် ဖါတံၢ် သးဝဲဒၣ်န့ၣ် သးကဘၣ်လဲၤဟံးက့ၤသးတၢ်ဟိမိၢ်ဖိဖဲန့ၣ်ဒုး သးခးန့ၢ်တဲဝဲဒၣ် မ့ၢ်တလဲၤဟံးဆိဝဲဒီး ဘၣ်သ့ၣ်သ့ၣ်ဒီး တၢ်ဖိတၢ်လံၤကဟဲအီၣ်ဘၣ်ပသးနၤ သးတၤနၤတၢ်တဲအီၤ ဒီးဖိဒိၣ် ဒီးနခးန့ၢ်တၢ်ဟိတဒုအီၤ ခးန့ၢ်တၢ်ဟိတဒုဝဲ တမ့ၢ်န့ၣ်ဒ်လဲၣ်ဒီးဘၣ်ပိာ်လီၤဝဲ ဖါတံၢ်ကလဲၤယီၤက့ၤနၤ မ့ၢ်မးလဲၤကွၢ်ကဘီသိၣ်ဘ့ၣ်ဧါ တၢ်တဲအီၤဖါတံၢ် စံၣ်ထီၣ်ထီၣ်စံၣ်လီၤလီၤလဲၣ်လဲၣ်န့ၣ် ပပဲာ်လ့တပဲာ်တမုာ်တယုၢ်လဲၣ် လဲၤကွၢ်ဆိနၤဒွဲ နလဲၤဖဲအထွဲန့ၣ် နလူၤနၢ ဖဲတၢ်နၢလီၢ်န့ၣ် နလဲၤဖဲန့ၣ် နထံၣ်လီၤတၢ်တဲအီၤတဘိတယံၤဘၣ် သးဝဲသးကလဲၤတတးလီၤတၢ်တဲအီၤ တဝဲ အဲကတၢၢ်န့ၣ် ဖါတံၢ်န့ၣ်ထွဲဒီးခီၣ်ဒီးလွဲဖဲတၢ်မဲာ်ညါန့ၣ် လွဲန့ၣ် မ့ၢ်ဘၣ်ဃးလၢပကတဲမး ဖးယိၤဟီၣ်န့ၣ် နံၤထီၣ်ကမူ ကမူကမူဆိဒီးမိၢ်ဒီးယၤခီ ပှၤဝဲဒီး ကသံလီၤတသ့ၣ်ညါလီၤသးဘၣ် မ့ၢ်တၢ်တနၤညါဒီး ဘၣ်ကဲထီၣ်လံ အီၣ်ပှၤတဂၤမ့ၢ်ဝံၤဒီး လၢန့ၣ်တဂၤဒီး တကိးလၢၤဘၣ်နၤ ဒီးအခီၣ်ဆါဘၣ်န့ၣ် တမ့ၢ်လၢဃ့ၢ်ကဲဟးကဲဘၣ် ကအီၣ်ဆိလၢတဂၤ နံၤဟီကမူကမူဃုအီၣ်ဆါညီဒဲးလၢဒူပူၤတဝီပူၤန့ၣ်မ့ၢ် ဆိကမိၣ်ဝဲ တဘျီန့ၣ် ဖါတံၢ်န့ၣ်ကွၢ်လၢခံဒီးထံၣ်ချုးဝဲတၢ်နံၤကမူနီၤ ဖဲလၢတၢ်တဲအီၤဖိဒိၣ် နံၤမိၢ်လံၤမိၢ်လံၤ မ့ၢ်နဆိကမိၣ်မနုၤလဲၣ် နဆိကမိၣ်တဖိနမၤဝဲ ဆိကမိၣ်ဖိမါဝဲလဲၣ် တၢ်တဲအီၤဖါတံၢ် ယဆိကမိၣ်ဒုး နလဲၤမ့ၢ်တုၤနမ့ၢ်ထံၣ်အဘီသိဘ့ၣ်တခါန့ၣ် နကသူၣ်ခုသးခုနၤ, ကဲမ့ၢ်န့ၣ် လဲၤကီ ပှၤတဲကတၢၢ်ဒီး အဝဲလဲၤတုၤဖဲကျဲဆဲးဖးဒံးလီၤ. ကဲတၢ်တဲအီၤဖါတံၢ် လဲၤပျးနၤကျဲဘှီနီၤ, နလိၤတဖံးအဖိ နကထံၣ်လီၤဖဲလၢၢ်ဖးဒိၣ်ခံန့ၣ် ခံဖျၢၣ်သၢဖျၢၣ်ကပၤန့ၣ်, သးဝဲသးကလဲၤယီၤဆိက့ၤသးတၢ်ဃိမိၢ်ဖိတဒုန့ၣ်ဒံး. တဲကတၢၢ်ဒီး အဝဲခွဲးလီၤဝဲသးခံဂၤန့ၣ်, ဝါ မ့ၢ်ဘၣ်ဃးဖါတံၢ်လၢအခီၣ်ဆါတၢ်န့ၣ် အိၣ်ဒီးဖဲမ့ၣ်အူပူၤထံးန့ၣ်, ဝါ မံနီၤကၠီထံသးဃဲဃဲ မ့ၢ်အကျိဒုးဖဲကပၤဒုး special လီၤ. ကွၢ်လီၤမ့ၣ်အူခံမ့ၢ်လီၤယၤဒီး အဝဲဘျုးအါထီၣ်ဝဲသ့ၣ်မုၢ်ခံဝါမုၢ်ခံ ဂဲၤထၢၣ်ဆ့ၣ်နီၤလီၤဒုး ဘျုးလီၤကျိကျိ ဖဲဘျုးလီၤဝဲဖၢမုၢ်န့ၣ် တၢ်တဲဖဲန့ၣ် ဘီသိကလုၢ်သီၣ်ထီၣ်လံနၤ ဝဲနီၤ ဘီသိကလုၢ်သီၣ်န့ၣ်ဒီး ကျိပာ်အိၣ်ဒီးနၤ, ဝ့ၢ် ဝ့ၢ်တဘျီန့ၣ် အဝဲဖုမၤဆၢဖိနၤ, ဖးပျဲပျ့ၤန့ၣ်အကျိတခိၣ်နၤ, ပျ့ၤန့ၣ်အကျိန့ၣ် ဒီးပညိၣ်ဒီးလၢကျိပာ်အိၣ်ဒီးသီၣ်န့ၣ် ဒီးဘီသိကလုၢ်သီၣ်န့ၣ်, အဝဲသူၣ်ချံးလီၤသးချံးလီၤဒီး ပျံၤထီၣ်တၢ်လံနၤဧၢ, ဒီးနဖိဒိၣ်ခွါဒီးသးဒိၣ်ဖုခံဂၤန့ၣ် လဲၤမံၤလၢဘၣ်တဂၢၢ်ဒီး လၢတိၢ်နီၣ်ဒီးဘီသိတခီဧါနၤဧၢဒုး, ဖဲန့ၣ်ကျိပာ်ထီၣ်ဒီးထံၣ်ဒီး ကျိပိၢ်ထီၣ်ခဲလၢာ်န့ၣ် တၢ်တဲဝဲသၢထံၣ်မး အဝဲတၢ်အိၣ်ဘှ့ၣ်နၤဧၢ, တၢ်အိၣ်ဘှ့ၣ်ဒ်န့ၣ် အိၣ်မၤညါဘှ့ၣ်ဖြါ တၢ်တသီၣ်တၢ်တသဲဘၣ်, တဘျီန့ၣ်ဆိကမိၣ်ထီၣ်လၢသး, မ့မ့ၢ်လၢသးဒိၣ်ဖုဒီးသးဖိဒိၣ်ခံဂၤန့ၣ်ဒုး မ့ၢ်တၢ်တကပူၤဒီးယၤ, တုၤဘီသိဒုးကနၣ်လၢကလုၢ်သီၣ်ဒိၣ်တၢ်လံ, မ့ၢ်ဒီးကမိၢ်ပှၢ်ဖးဒိၣ်နၤ, ကျိပိၢ်ဒီးမုၢ်ဂၤဒုး ဒ်သိးသးဒိၣ်ဖုအကျိပိၢ်ထီၣ်လၢမၢ် ပှၤတဘျီညါန့ၣ်မံတန့ၢ်လၢၤဘၣ်, ပှၤသုးဘူးယံၤထီၣ်သးလၢ တၢ်ကိးပူၤတစဲးဖိ, ပှၤတန့ၢ်သးလၢဖးဒိၣ်ဝဲန့ၣ်ဖျၢၣ်ဃဲ, ပှၤဝဲအိၣ်ခိးဝဲဒိၣ်ဖုခိၣ်လံ, အိၣ်ခိး, အိၣ်ခိး, အိၣ်ခိး အိၣ်ခိးဒီးတၢ်န့ၣ်တၢ်တဲဒၣ်, ကစၢ်မံတန့ၢ်ဂ့ၤတန့ၢ်လၢၤဘၣ်, ဘူးထီၣ်လၢဖးဖီမုၢ်တကွၢ်မုၢ်န့ၣ် သးလဲၤတယၢၢ်, တယၢၢ်တယၢၢ်ဒီး, အဝဲမံကမၣ်ဘၣ်သးနၤ မံကမၣ်ဘၣ်သးလီၤန့ၣ် တၢ်တဲမ့ၢ်ဘၣ်ဃးလၢပကတဲမး, ဖးယိၤဟီန့ၣ် ကွၢ်ကၠိလၢအယံၤန့ၣ်ကမူကမူ, ပှၤသ့ၣ်တဖၣ်ဒ်လံၣ်အီၤန့ၢ်ညီတၢ်လဲၣ်နၤ, ဘၣ်မနုၤနၤ တၢ်ဝဲမ့ၢ်ဟဲလၢဘီသိၣ်ဝံၤနၤယၤဒ်ဘၣ်သ့ၣ်န့ၣ် ပှၤပလီၢ်သးသ့လီၤမး, အဝဲဟဲဒၣ်လၢပှၤကညီယဲတၢ်သ့ၣ်ညါသ့ၣ်ခီလီၤဒီး ပှၤတပာ်သူၣ်ပာ်သးယဲဘၣ်တၢ်န့ၣ်, ပှၤမ့ၢ်ပာ်သူၣ်ပာ်သးဒ်ဘၣ်ဒီး ဖါတံၢ်လ့နၤဒ်ကဲဒၣ်မိၤဆိဒီးတၢ်အူတၢ်ပီဒ်ကဘၣ်တပျုာ်ဝဲတပဲာ်ညါန့ၣ်, ကီၢ်ခိၣ်န့ၣ်ဒီး သူလၢခိၣ်နူာ်ဃိန့ၣ် မၤဝဲညီအီၣ်ဘၣ်ဝဲညီ အဘျီန့ၣ် အဝဲတဟဲက့ၤမၤစိာ်ဖါတံၢ်တဂၤန့ၣ်က့ဘၣ်, မ့ၢ်မၤသံအသံလၢၤဘၣ်ဒီးတဲအဖိစီန့ၣ် တမၤသံဒံးဝဲက့ဘၣ်နၤဧၢ, ဖါတံၢ်လ့နၤန့ၣ် မံ မံပှၢ်တၢၢ်ပၢၢ်တုၤလၢ မုၢ်ဝါထီတၢၢ်လီၤဒီး ဂဲၤထၢၣ်လံနၤ, ဂဲၤထၢၣ်ခိးကွၢ်လၢပှၤဒိၣ်ဖုခိၣ်န့ၣ် တကၠိဖိန့ၣ် ပှၤဟဲက့ၤလၢယၤပြးပြးကိးကွၢ် အူ, အူ, ဖါတံၢ်, ဖါတံၢ် ဖါတံၢ်ကိးဆိ ပျီဖိဒိၣ်, ဝါ တဘျီန့ၣ် ဟဲက့ၤညါကပံကပံကပၢ်ပၢ် ခိၣ်ဖိဒုနၢ်ဖိဒု မၤဝဲဒ်သိးဒီးပှၤလီၤဘှံးလီၤတီၤယဲ, ဟဲက့ၤယီၤစီၤသးသ့လီၤယဲနၤ, ဖးယိၤဟီန့ၣ်, ဟဲက့ၤတုၤလီၤဒီး လီၤဒီးဖိဒိၣ်, ဒီးနဟဲက့ၤနၤတဂၤလၢ်, ဒီးဖါတံၢ်ယၤန့ၣ်မး ဖါတံၢ်, မနၤကီးဒီးဘီသိၣ်တၢ်ကဝဲၤသီၣ်ဒီးကျိပိၢ်ဒီးကျါပာ်န့ၣ် ပှၤလ့သူၣ်ကိၢ်သးဂီၤလၢနသုဂီၢ်ယဲဒီး, ပျီနဟဲက့ၤတဂၤန့ၣ် ဖါတံၢ်ယၤန့ၣ်မး တၢ်တဲအီၤဖါတံၢ်ဧၢ, တၢ်ဂ့ၢ်တၢ်ကျိၤဒီး ပှၤမ့ၢ်တဲယၤန့ၣ်ဒီး မ့ၢ်နကနၣ်ဘူးအတဘိဒီးတဲတဘၣ်လၢၤဘၣ်, ပှၤတယိၣ်စီၤသ့ယဲ, ဘျီဆံးလီၤမဲာ်ထံဃဲ, ဒီးတၢ်ဂ့ၢ်တၢ်ကျိၤကဲ ကဲကဲတဲယဲတၢ်တဲအီၤဖိဒိၣ်, တၢ်ဂ့ၢ်တၢ်ကျိၤကဲသးယဲလီၤ ဒ်တဲ, ဘၣ်တဲပၠးဝဲသ့ၣ် တဲပၠးဘၣ်ပသ့ၣ်ညါဝဲလဲၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးန့ၣ် မနၤကီးကဲကဲအံၤ တၢ်တဲအီၤဖါတံၢ်ဧၢ, အဃိန့ၣ်ဒီး သးလဲၤဝဲဒီးသးဖါတံၢ်န့ၣ်, လဲၤ လဲၤဆိသးပကလဲၤကွၢ်က့ၤဘီသိၣ်ဘ့ၣ်တခါန့ၣ်, လဲၤဒီးလၢတၢ်ဘၢၣ်စၢၤန့ၣ် ဘၣ်သဂၢၢ်ဒီးလၢဘီသိၣ်ဖးဒိၣ်တဒုန့ၣ် တဲဝဲဒၣ်, ဘၣ်သဂၢၢ်ဒီးလၢဘီသိၣ်ဖးဒိၣ်န့ၣ်တဒုဝံၤလီၤဒီး, လၢလၢဒီးဘီသိၣ်ဒုန့ၣ် ဟဲတဖိတၢ်ဘၢၣ်စၢၤဒ်သးဖုးကပၠးယၤသးကျိလီၤတဲာ်လီၤ မၤဃုဂ့ၤကျိဃုဂ့ၤဝဲတဘၣ်လၢၤ, တၢ်မၤဒီးမ့မ့ၢ်ဘၣ်ဃးလၢသးဖါတံၢ်န့ၣ် ခးဝဲချုးသၢထံၣ်ဒံးနၤ, ခးဝဲချုးသၢထံၣ်နီၤဒ်န့ၣ် ပှၤဘီသိၣ်ဒုန့ၣ် တၢ်တဲဝဲဒၣ်, အတၢ်ဘၣ်တဘၣ်ဒီးတယာ်က့ၤတဘၣ်လၢၤဘၣ် မုၢ်နၤတၢ်ခံးန့ၣ် ကွၢ်တၢ်ဖျါဖျါတဖျါဖျါ ဖျါဖျါတဖျါဖျါအံၤန့ၣ်, တဘျီန့ၣ် ဖါတဲဝဲဒၣ်သးဖါတံၢ်န့ၣ် ပှၤဘၣ်ဒီးကနၣ်ဝဲတလိၤညါလၢၤဘၣ်, အဝဲစံၣ်ထီၣ်ဖဲတၢ်ခံးကျါတၢ်ခံးကျါန့ၣ် လဲၤစံၣ်ထီၣ်ဝဲန့ၣ်, တၢ်မၤလၢဘီသိၣ်တဒုန့ၣ် ကွၢ်ဒီးသးဖါတံၢ်န့ၣ် စံၣ်လီၤဒီးဝဲကွၢ်က့ၤလၢသးအိၣ်လၢသးပျံၤပှၤတၢ်သးတနီၣ်စံၣ်ဒီး, ယၤဖိန့ၣ် ဟဲလူၤတဖိပှီၤသးန့ၣ် ပှီၤသးတချုးဒီးသးပလဲၤသးသးန့ၣ် ပှၤသးစံၣ်ဖျိးညါယဲနၤ, သးစံၣ်စံၣ်စံၣ်န့ၣ် ပှ့ၤလူၤတဖိပှီၤကိးပသူကိးပတီၤန့ၣ် တဲဝဲဒၣ် ပှၤသးစံၣ်အသးအ့ၣ်ဘိၣ်ကျလီၤ စံၣ်ဘိၣ်ကျလီၤ, တဖျါဖိန့ၣ် လဲၤစံၣ်လၢဝၣ်ခိၣ်ဒီးထီၣ်လၢဝၣ်ခိၣ်ခံန့ၣ်, ဂ့ၤကလၤလူၤသးတချုးလၢၤဘၣ်ပှၤ, သးဘၣ်အိၣ်ညါတုၤလၢမုၢ်ဝါထီၣ်န့ၣ် ဟဲက့ၤစံၣ်လီၤက့ၤစံၣ်လီၤတဘူၣ်, သးသူၣ်တနီၤသးတနီၤ သးဟဲက့ၤလီၤတုၤလၢမုၢ်ဝါထီၣ်တုၤမး သးဟဲက့ၤလီၤတုၤဂၤလီၤ တၢ်တဲအီၤဖါတံၢ်ဧၢ, ဟ့ ပှၤနၤ, တဘျီန့ၣ်, ဟါတံၢ်န့ၣ်ကနၣ်ဝဲဒၣ်ဃဲဃဲဒီးတၢ်လီၤတိၢ်လီၤဆီဘၣ်ကဒၢကဒၢယဲနၤဧၢ. ဘၣ်မနုၤတၢ်မၢတၢ်ဂ့ၢ်တၢ်ကျိၤကဲထီၣ်သးကဲတထံၣ်ဝဲက့ၤဘၣ် နၢ်ဟူဝဲလၢဘီသိၣ်ကလုၢ် ဒီးနၢ်ဟူဝဲလၢကျိပိၢ်ထီၣ် တကးဝဲနၢ်ဟူဝဲဖဲ ပကတဲမးဖိဒိၣ်ခွါတဲပျးအီၤဒီး ဝဲကနၣ်ဒီးခံမံၤတမံၤန့ၣ် အဝဲ လီၤကမၢကမၣ်ဘၣ်လၢဖိဒိၣ်ခွါဒီးအကၠိနၢလၢဘီသိၣ်လၢမနၤကီးလံ, ဒၢးဖဲလဲၣ်တၢ်တဲအီၤဖိဒိၣ်, တၢ်ဝဲတၢ်ဖးလီၤတိၢ်လီၤဆီညါနၤဧၢ, ဒီးဖဲမနၤကီးဒီးနကၠိနၢမးလၢဘီသိၣ်ဟုဟုဒီးဖဲလဲၣ်နတၢ်ဟါ တၢ်တဲအီၤဖါတံၢ်နရၤမ့ၢ်နၤဒ့ခံဖးဂ့ၤ, ဒီးပကၠိနၢလၢဘီသိၣ်ဝဲသ့ၣ် တၢ်ပတဲနၤလၢဘီသိၣ်ဒီးပခးန့ၢ်တဒုန့ၣ်ဒီး ပကိးန့ၢ်ဘ့ၣ်မး တၢ်တဲအီၤ ပကၠိနၢလၢဘီသိၣ် တၢ်ဖီၣ်ဘီသိၣ်ဒီး တဘျီန့ၣ်ဖါတံၢ်န့ၣ်အိၣ်သးပူၤဃဲဒီး တဲမၢဒီးဘီသိၣ်လူၤပှီၤဒီး တံၢ်မၢတၢ်ပူၤလီၢ်ပူၤတ့ၢ်, ဘၣ်ဒီးတၢ်ပှီၤတချုးဘၣ်ဒီး ဝဲဆိကမိၣ်တၢ်မဲာ်ထံလီၤ တၢ်မ့ၢ်က့ၤလၢဟံၣ်လံဃီဒီး ကဘၣ်က့ၤတဲကျၢၤက့ၤပှၤဖိ ကဘၣ်က့ၤတဲကျၢၤဒီးပှၤမါကလဲၣ် တၢ်အံၤ ဝဲနၤတဘျီန့ၣ် ဖးယိၤဟီတၢ်တဲအီၤကဲတၢ်တဲအီၤဖါတံၢ်, တမံၤမံၤတမံၤမ့ၢ်မုၢ်ဝါထီၣ်တုၤလၢဒုး ယ ဘၣ်လဲၤဃုက့ၤဖါတံၢ်လံနဂၤတဂၤသၢတၢ်တဲအီၤ, ဘၣ်လဲၤဃု ဘၣ်လဲၤဃုတဝဲဒၣ် ဘၣ်ဆၣ်သနာ်က့အိၣ်ခိးတဝဲဒၣ်, ဖီအီၣ်ကၠိမ့ၤဖိထံဖိတစဲး, ဝဲခီၣ်ချ့နာ်က့သ့ၣ်တဝဲဒၣ် ပှၢ်ဂုာ်ကျဲးစၢးဖီအီၣ်တ့ၤအီၣ်ဖီအီၣ်ဝံၤ အီၣ်ဝံၤလီၤ ကဲတၢ်တဲအီၤဖိဒိၣ်အီၣ်မ့ၤဧါ, ဝဲအီၣ်မ့ၤအီထံတပ့ၢ်ဘၣ် တၢ်တဲအီၤဖါတံၢ် လၢအံၤဒီးပျံၤတၢ်ဒီးက့ၤ သူၣ်ကိၢ်သးဂီၤဒၣ်ဖါတံၢ်လံန့ၣ်တထၢထၢ, အီၣ်မ့ၤတလီၤအီထံတလီၤလီၤဘၣ်တဝဲဒၣ်, ဖါတံၢ်န့ၣ်တပာ်သူၣ်ပာ်သးယဲဘၣ် တၢ်ပှၤကညီဒီး ဘၣ်ကတဲမးတအီၣ်ဘၣ်မ့ၤတအီၣ်ဘၣ်ထံဒီး မုၢ်ဂီၤခီဒီးကိးလိာ်သးဒီးကဘၣ်အီၣ်ဝဲက့ၤ အီၣ်တကဲဝဲဒီးတစဲးဝဲတမှဲးဖိ အီၣ်ဆူၣ်ထီၣ်ဂ့ၢ်ဒီးကဘၣ်အီၣ်ဝဲက့ၤ, အတၢ်န့ၣ်တအီၣ်ဝဲလၢတက့ၢ် ဝဲဘၣ်ဒီးအီၣ်က့ၤမ့ၤအီထံဝံၤလၢၤဘၣ်ပှၤန့ၣ် ဘၣ်ဒီးဝံၤနၤထီၣ်လံ, တဘျီန့ၣ်ဖါတံၢ်အပာ်သူၣ်ပာ်သးဘၣ်, တဘျီန့ၣ်ဘိလီၤမ့ၤဖိထံဖိအီၣ်မ့ၤအီထံဘျီဒီး ဝဲဖါတံၢ်န့ၣ်ခီၣ်ဆါတဘျါဒီး ဝဲနၤတၢ်တဲအီၤဖိဒိၣ် ဝဲဒီးဖါတံၢ်ခီၣ်ဆါဒီးလဲၤ ကလိၣ်လိၣ်ကတုၤဃုကလိၣ်ကဘၣ်သၢဟးကကဲ တယဲၢ်နကျီန့ၢ်ဖါတံၢ်ကဲထီၣ်နီတခါတၢ်တဲအီၤ, တဝဲ တဲကတၢၢ်န့ၣ်လဲၤလီၤလၢတပီၤကျါန့ၣ် လဲၤကျီန့ၣ် ကျီကျဲကျီကျဲ တ့န့ၢ်ဝဲဒၣ်ဒ်သိးလၢမၤဝဲဒ်သိးလၢ ကဲထီၣ်န့ၣ်နၤဧၢ, တဘျီန့ၣ်နံၤကမူလီၤဃဲ ဃဲဖါတံၢ်တဂၤဒီး ပှၤဝဲပှၤတၢ်ဘူၣ်ဂ့ၤဒံး, ဖဲမဟါကဒီးယဟၢဖၢကး, ယဟၢဖၢမ့ၢ်တကးဘၣ်ဒီးပှၤတဂၤဒီး ယစ့အီၤဒၣ်ဟီ, ဘၣ်ဆၣ်သနာ်က့အိၣ်ဒၣ်ဝဲ အခီၣ်ဆါယဲတမ့ၢ်လၢဃ့ၢ်ကဲဟးကဲစံၣ်လၢယံၤသ့ဘၣ်, သးဆါအီၣ်လၢန့ၣ်တဂၤန့ၣ်မးန့ၣ် သးအီၣ်တလၢာ်ဒံးဘၣ်, တၢ်မၤတၢ်တနၤညါ သးအီၣ်လၢာ်မ့ၢ်ဝံၤမးဒီး ပှၤဝဲဒီးကသးကဟဲက့ၤအီၣ်က့ၤအီၤလီၤတဝဲ, ပှၤဆိကမိၣ်ဝဲဝံၤန့ၣ် ကမူကမူန့ၣ် ဟဲက့ၤ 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 တဂၤဖဲဖါတံၢ်လီၤ ဖျီဖါတံၢ်, ကဲနကဲနစးပၠးဝဲ ယဲတၢ်တခါဒ် ပှၤအဝဲစးပၠး ကိညါကိညါဖးဒိၣ် ကဲတၢ်တဲဖိဒိၣ် ဖီလီၤပာ်လီၤတဝဲ, တဝဲဒၣ်ကဘၣ်လဲၤလၢနကပၤ, လၢနတကပၤန့ၣ် သးကြ့းဘၢက့ၤသးဘီသိၣ်အဖံးအဘ့ၣ်ဖဲ လၢကဆူးဖဲန့ၣ်မးတၢ်တဲအီၤ, ဒီးတၢ်တဲအီၤဖိဒိၣ်ဒီး နလဲၤတုၤလၢနတဟဲက့ၤကၠီၤဒီးဘီသိၣ် အဘ့ၣ်ကုမနၤဘ့ၣ်ကုတဘျီဃီဒီးဖဲမဟါကီးန့ၣ် ဒီးဟဲက့ၤကၠီၤ ဘျီဃီသ့ဝဲလဲၣ် တၢ်တဲအီၤဖါတံၢ်, တၢ်ဘီသိၣ်နာ်က့သ့ၣ် တၢ်အကၠိနၢက့ၤ ဒီးအဝဲတဃ့ထီဒံးက့ၤဘၣ်, ခံမံၤတမံၤအီၤဒီး ဒီးအဒိၣ်လီၤဒီးအဘ့ၣ်နာ်က့သ့ၣ်ဃၢက့ၤ, သးကဘၣ်ကၠီၤဒီးဘီသိၣ်ဘ့ၣ်ခီခီ, သးကဘၣ်ကွဲးနၤတခါခီဒီး ပှၤလီၤဘှံးသံဝဲဒီး, တဝဲဒၣ် ကဲ တဲအတဲကၢ်တဝဲ ဖျီတခီတဝဲ, တဲကတၢၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ထွဲထီၣ်ခီၣ်ဒီးဖျီဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးဒီးလၢမိၤဆိဖါဘီသိၣ် မိၤဆိဖါဘီသိၣ်နၤနီၤ, တၢ်တကူဒီးပကမၤပတုာ်ဝဲတစဲးဖိ, ခီဖျိလၢပှၤဆှၢနုာ်ပှၤတဂၤဒီးပှၤ, အဝဲတတဲလံၤတဲလီၤတၢ်လၢပျၢၤဘၣ် တၢ်မၤတိၢ်နီၣ်ဘၣ်, တဲလံၤတဲလီၤနာ်က့သ့ၣ်ဒီး အဝဲတဲဒီး အဝဲမၤပတုာ်ညါဖဲဒီး ကဘၣ်မၤပတုာ်ဒီးဖဲယလီၤ. အဃိန့ၣ် ဝံသးစူၤ တၢ်တကူဒီးဘၣ်သ့ၣ်တမုာ်ဒိၣ်ဒိၣ်ဘၣ် ဒ်သိးလၢခိၣ်စနါလီၤ တၢ်လၢပျၢၤယဲန့ၣ်တၢ်လီၤနီၤ အကလဲၤသးယဲန့ၣ်, တၢ်မၤလၢခံလၢခံန့ၣ် ဘၣ်ဃးလၢဘီဝဲဒၣ်မိၤဆိဖါဘီသိၣ်ဒီး ပှၤအကၠိဒီး ကဆူၣ်ဃီၤဃ့လီၤ. ကဲဒၣ်မိၤဆိဒီးလၢကဘၣ်ဟးမၤစၢၤဒၣ်ပှၤဒူဖိတဝီဖိ, တၢ်ဒူတၢ်ကိးန့ၣ်ကဘၣ်စ့က့ၤဝဲဒၣ်. အဃိန့ၣ် ပကခိးကနၣ်ဒၣ်လၢခံကဒီးတကူဒီးနီၤနီၤ, ခါခါန့ၣ်တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သီဘူၣ်သီခါဖၢခိၣ်မ့ၢ်ဒီးဝံသးစူၤလီၤ တၢ်တကိးဒီးကဖုၣ်ဝဲတစဲးဖိ, မၤသးလၢခံတကိးဒီး ပကမၤထီတစဲးဖိနီၤနီၤ. အဃိန့ၣ်ဒီး မ့ၢ်တၢ်ဒ်သိးတဲဘၣ်န့ၣ်သုအသိးန့ၣ် နံၣ်ထီၣ်သီလါထီၣ်သီ မ့ၢ်ကဟဲစိာ်န့ၢ်သု ဘၣ်ဃးလၢ တၢ်အီၣ်ကုးအီပှဲၤ တၢ်သူၣ်ဖှံသးဖှံ မၤန့ၢ်အီၣ်ကဲပူၤဒုၣ်ပူၤဒါနီၤနီၤ. အဃိန့ၣ်ဒီး ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိပှဲၤပှဲၤလီၤ. အဃိန့ၣ် တဲမ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သီဘူၣ်သီခါဖၢခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ဆိယဲပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.